ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. ဘာသတင်းရှိလဲနော် နားထောင်ချင်တယ် ဘာသတင်းရှိလဲသိလား။ ဒီကရင်ပြည်နယ်မှာ ဘာသတင်းအထူးမှမရှိဘူး ကရင်အချင်းချင်းပစ်သတ်တာ သတင်းပဲရှိမယ်။ Okay ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤကိးဂၤဒဲးနီၤ. အဝဲတဟါညါအံၤန့ၣ် တၢ်အံၤယကဟဲတဲကၠီၤမိၤၡ့န့ၣ်လၢ ကၠီၤမိၤၡ့လၢအဝဲဒၣ် ဖးဟီၣ်ဆူၣ်တဂၤနီၤ, တမ့ၢ်လၢကၠီၤမိၤၡ့လၢတကျ့မဲာ်တဂၤန့ၣ်ဘၣ်နီၤ. ယကတဲဒ်ကတဲလၢမဟါတဟါလံ ဘၣ်ဆၣ်သနာ်က့တချုးဘၣ်. ယတချုးဘၣ်အဃိသတးန့ၣ် ယကဟဲတဲဝဲဒၣ်တၢ်ဂ့ၢ်တခါန့ၣ် ခီဖျိလၢအဝဲရ့ဒိၣ်တစဲးဖိ အဝဲရ့ဒိၣ်တမ့ၢ်မး အရ့ဒိၣ်လၢတၢ်ပဲာ်ထံနီၤဖးလၢကမျၢၢ်ကြၢးသ့ၣ်ညါမးနီၤ. ဝံၤဘျီန့ၣ်န့ၣ် ယကပျးသုဘၣ်ဃးဒီးလၢတၢ်အိၣ်သးလၢ အဝဲဒၣ်ကီၢ်ပယီၤတကပၤ တၢ်အိၣ်သးဂ့ၤထီၣ်ထဲလဲၣ်, ဒီးပဝဲဒၣ်ပပှၤကညီတၢ်ပၢၢ်ဆၢ အကတၢၢ်ထဲလဲၣ်မးနီၤ. အဃိသတးန့ၣ် ယအဲၣ်ဒိးဟဲဒိးနဲၣ်ဝဲဒၣ်ကမျၢၢ်ထံဖိကီၢ်ဖိလၢကကၠီၣ်မဲာ်ကၠီၣ်နါမးနီၤ. ပကြၢးကၠီၣ်မဲာ်ကၠီၣ်နါဘၣ်လံ, ဘၣ်မတၤဒုးအဃိသတးလဲၣ်, ခဲခဲအံၤ ပမ့ၢ်ကွၢ်က့ၤလၢ KTLA ဒီး KNLA ခးလိာ်သးလၢသုးက့လွံၢ်ဟီၣ်ကဝီၤအပူၤန့ၣ် ခီဖျိလၢခိၣ်နၢ်တနီၤ စမူကျိၤဝဲၤကွာ်တၢ်ဂ့ၢ်တၢ်ကျိၤပာ်, ဒီးခီဖျိလၢ ပှၤဖီၣ်စုကဝဲၤခံဖုန့ၣ် အတၢ်ထံၣ်တဒ်သိးဘၣ်. ဝဲတဖုအီၤဒ်န့ၣ် ကလဲၤအိၣ်ဃုာ်အီၣ်ဃုာ် ဒီးပယီၤ အဲၣ်ဒိးလၢ အဝဲဒၣ်ကဲသိးဒီးလၢ ခိၣ်နၢ်တဂၤအဖိမုၣ်မး ကွဲးလီၤဝဲဒၣ် တၢ်လၢစံၣ်ညီၣ်တီနံလီၤနကစၢ်သးန့ၣ် မ့ၢ်အခီပညီဒ်လဲၣ်မးနီၤ. မ့မ့ၢ်လၢအဝဲသ့ၣ်အဂီၢ်ဒီး စံၣ်ညီၣ်တီနံလီၤသးဒီး အခီပညီလၢ အဝဲဒၣ်တၢ်သဘျ့မ့ၢ်န့ၢ်ခဲကၢၤန့ၣ် အဝဲသ့ၣ်ကမၢဝဲဒၣ်ပယီၤစံၣ်ညီၣ်တီနံအဝဲသ့ၣ်မးနီၤ. မ့မ့ၢ်လၢပှၤကညီလၢကလဲၤလၢ အဝဲဒၣ် independent တၢ်သဘျ့ခွဲးထွဲသးလၢကီၢ်ပယီၤအပူၤ, ဒီးဒုးအိၣ်ထီၣ်ကစၢ်လီၤတဆီဆီလၢမ့ၢ်ဝဲဒၣ် KTLA government အဝဲဒၣ် GOK အီၤဒ်န့ၣ်, အဝဲန့ၣ်ဒုး နစံၣ်ညီၣ်တီနံ နဘူၣ်နတီဒါနဝဲဒီး တၢ်စံၣ်ညီၣ်တီနံပၢလီၤကစၢ်သးန့ၣ် မ့ၢ်အခီပညီဒ်လဲၣ်ဒုး အဝဲန့ၣ်နကစၢ်နီၢ်ကစၢ်တၢ်ပၢလီၤသးမးနီၤ. အဝဲန့ၣ် အဝဲဒၣ် two different meaning အဝဲဒၣ် ပကတဲလဲၣ် တၢ်အခီပညီခံခါ, လၢအခီပညီခံခါအဖီခိၣ်န့ၣ် ပပှၤကလုာ်ကဒဲကဒဲ အဝဲခးလီၤသံလိာ်သးလၢသုးက့လွံၢ်ဟီၣ်ကဝီၤအပူၤန့ၣ်လၢတၢ်ဂ့ၢ်ဝဲန့ၣ်လီၤ. KTLA ဒီး KNLA အခးသံလိာ်သးန့ၣ် အတမ့ၢ်လၢတၢ်တခါလၢ အဝဲဒၣ်လီၤကမၢကမၣ်လၢဘၣ်ဆိကမိၣ်လၢ အဝဲဒၣ် ပှၤကညီဖိခးသံလိာ်သးကဒဲကဒဲ ပှၤကညီ သုကွၢ်စၢ်ဝဲ BGF လၢညါခါ အဝဲဒၣ်ဘၣ်အိၣ်လၢပယီၤတၢ်တီခိၣ်ရိၣ်မဲအဖီလာ်, ပယီၤမ့ၢ်မၢလၢပၠးကျဲကဘၣ်ပၠးကျဲ, ပယီၤမ့ၢ်မၢဟဲထီၣ်သုးက့ယဲၢ် ဟဲထီၣ်သုးက့ယဲၢ်သံဒီဂီၢ်လီၤ. အဝဲန့ၣ်ပှၤတဲဝဲဒၣ်စ့ၢ်ကီးလၢ အဝဲပှၤကညီကဒဲကဒဲခးလိာ်သးလီၤ. လၢတၢ်ဂ့ၢ်မနုၤလဲၣ်, တၢ်ထံၣ်ဒ်သိးဘၣ် လၢမနုၤလဲၣ် ဝဲတဒူၣ်ဟီန့ၣ် အိၣ်ဃူဒၣ်မ့ၢ် online လၢအဝဲဒၣ် ကီၢ်ပယီၤကီၢ်မ့ၢ်နီၤ. မ့မ့ၢ်လၢဝဲတဒူၣ်ဟီန့ၣ် အိၣ်ဃူဒၣ်မၤဆူၣ်ကံလၢအထီဒါဝဲဒၣ်ပယီၤကီၢ်အပဒိၣ်. အဃိသတးန့ၣ် ပမ့ၢ်ဘၣ်တဲကဒါပပှၤကညီဖိခးလိာ်သးန့ၣ် တမ့ၢ်ထဲလၢ KTLA ဒီး KNLA လၢတၢ်ကဲထီၣ်သးခဲခဲအံၤဘၣ်. သုက့ၤကွၢ်ကဒါဒီး DKBA ငြိမ်းချမ်းရေးတကပၤ, နာ်က့န့ၣ်လၢညါခါ 1999, 1994 ဒီး 95, DKBA လီၤဖးနာ်က့ ပှၤကညီဖိကဒဲကဒဲခးလိာ်သးစ့ၢ်ကီးလီၤ. တၢ်ဂ့ၢ်မနုၤလဲၣ်, တၢ်ထံၣ်တဒ်သိးဘၣ်. PC ခွဲးထွဲးသးဒုတအၢထဲသိးဒီးလၢ DKBA ခွဲးထွဲးသးဘၣ်. ဘၣ်ဆၣ်သနာ်က့ အဝဲဒၣ် KNU န့ၣ် လူၤဃုဒၣ် PC သ့ၣ်တဖၣ်အတၢ်ကမူးတၢ်ကမၣ်တုၤဒၣ်လဲာ်လၢ အဝဲသ့ၣ်လဲၤဆဲးလီၤဘိတုၤလၢ PC အိၣ်တၢ်လီၢ်ဒံး. လၢခံန့ၣ် တဲလၢပယီၤဘိ, ဒီး PC ဒီးက့ၤမၤသကိးတၢ်လၢ မ့ၢ်ဝဲဒၣ်ပယီၤလီၤဒီး ပယီၤကလဲၤဆဲးဘိလၢ အဝဲသ့ၣ်ကရၢၢ်ပူၤသ့လၢကျဲဒ်လဲၣ်မ့ၢ်နီၤ. ဒီးပှၤမ့ၢ်က့ၤ ပှၤက့ၤကွၢ်ကဒါလၢဘိသ့ၣ်တဖၣ် ပှၤခွဲးထီၣ်က့ၤ ပှၤခွဲးထီၣ်က့ၤဝဲဒၣ်လၢဟီၣ်ခိၣ်ဖီလာ်လၢပှၤဆဲးလီၤဝဲဒၣ်န့ၣ် ကီၢ်သူလ့ၤဘိဧါ, ပယီၤဘိဧါန့ၣ် ပယီၤသူဘိအပိၢ်စၢ်ဒ်လဲၣ်, ဒီးကီၢ်သူလ့ၤန့ၣ် အတ့ထီၣ်အဘိအပိၢ်စၢ်ဒ်လဲၣ်န့ၣ် PC ခိၣ်နၢ်အါဒံအါဂၤန့ၣ် အိၣ်လၢ PC အကျါ ကဲမၤတၢ်ပၢၢ်ဆၢ အနံၣ်လၢ 40, 50 အတကးဒံးဘၣ်န့ၣ် အနံၣ်လၢ စးထီၣ်လၢအိၣ်ဖျဲၣ်လီၤန့ၣ် ကဲထီၣ် အဝဲဒၣ်ကီၢ်သူလ့ၤသုးဒီး လၢခံမ့ၢ်ခွဲးထွဲးသးလၢ PC လီၤဒီး ကီၢ်သူလ့ၤတ့ဘိယဲလဲၣ်, ကီၢ်သူလ့ၤအဘိမၤသးဒ်လဲၣ် အသ့ၣ်ညါဝဲသ့ၣ်. အဝဲန့ၣ်ပှၤကညီကဒဲကဒဲခးလိာ်သးက့ၤလီၤ လၢတၢ်ဂ့ၢ်မနုၤလဲၣ် တၢ်ထံၣ်တဒ်သိးဘၣ်. အဃိသတးန့ၣ် ခဲခဲ KTLA လၢ KNLA အတၢ်ခးလိာ်သးန့ၣ် တၢ်ဂ့ၢ်မနုၤလဲၣ် တၢ်ထံၣ်တဒ်သိးဘၣ်. ဝဲတဖုအီၤဒ်န့ၣ် ကလဲၤအိၣ်သကိး ကလဲၤအီၣ်သကိးအီသကိးလၢပယီၤ, ဝဲတဖုန့ၣ် ကလဲၤကသူၣ်ထီၣ်ဒၣ်အထံအကီၢ်, ခီဖျိလၢတၢ်ထံၣ်ခံခါတဒ်သိးဘၣ်. အဃိသတးန့ၣ် အဝဲပကတဲလၢတၢ်အ့ၣ်လိာ်ဆိးက့ကဲထီၣ်ဝဲဒၣ်, ဒီးတၢ်တဲပိၢ်တဲအါကဲထီၣ်ဝဲဒၣ်ဒီးတၢ် လၢအဝဲသ့ၣ်ကစၢ်ကျိၤကျးဒၣ်ဝဲဒုး ပမ့ၢ်တမၤလီၤမၢ်ပှၤတဖုဘၣ်န့ၣ် ပှၤတဖုအံၤဒုး ကမၤတံာ်တာ်ပကျဲ, ပှၤတဖုအံၤ ပမ့ၢ်တမၤလီၤမၢ်ဘၣ်န့ၣ် အဝဲကမၤတံာ်တာ်ပကျဲ. မ့မ့ၢ်လၢ GOK တကပၤအတၢ်ထံၣ်အီၤဒုးန့ၣ်န့ၣ် ပကခွဲးထွဲးဆိပသး, လၢခံပပှၤကလုာ် မ့ၢ်န့ၢ်က့ၤတၢ်သဘျ့ဝဲ မ့ၢ်ထံဂၤကီၢ်ဂၤမ့ၢ်ပာ်ပနီၣ်ပှၤန့ၣ် ပပှၤကလုာ်ကဒဲကဒဲပူၤက့ၤတဲသကိးလိာ်သး မ့မ့ၢ်လၢ GOK တကပၤအတၢ်ပာ်သး အတထီဒါဝဲဒၣ် KNU ဘၣ်, တထီဒါစ့ၢ်ကီးပှၤဖီၣ်စုကဝဲၤလၢအဂၤနီတဖုဘၣ်, တထီဒါ BGF DKBA ဘၣ်. ဘၣ်ဆၣ်သနာ်က့န့ၣ် KNU န့ၣ် ထီဒါအဝဲသ့ၣ်ခီဖျိလၢ အသးကိၢ်ဒၣ်လၢ ပှၤတဖုအံၤမ့ၢ်ဒိၣ်ထီၣ်ထီထီၣ်, ပှၤတဖုအံၤကမျၢၢ်မ့ၢ်သ့ၣ်ညါအါထီၣ်ဝဲဒၣ်တၢ်မ့ၢ်တၢ်တီလၢအဝဲသ့ၣ်အိၣ်ဃီဒုးန့ၣ် ပှၤတဖုန့ၣ်ကကဲထီၣ်ဝဲဒၣ် တၢ်တ့တးလၢပဝဲဒၣ်ပတၢ်လဲၤကျဲဆူကီၢ်ပယီၤကီၢ်ဆၢဖှိၣ်န့ၣ်လီၤန့ၣ် အဝဲသ့ၣ်သ့ၣ်ညါဝဲဒၣ်. လၢတၢ်န့ၣ်အဖီခိၣ်န့ၣ်န့ၣ် အဝဲသ့ၣ်သူဝဲဒၣ်တၢ်ကစီၣ်သန့လၢအဒိၣ်အထီလၢမ့ၢ်လၢ လၢအမ့ၢ်ဝဲဒၣ် Salween Press မ့ၢ်ဂ့ၤ, ခေတ်သစ် Media မ့ၢ်ဂ့ၤ, အဝဲဒၣ် ဒဝဲ သဒ့မ့ၢ်ဂ့ၤ, ဒီးအဝဲဒၣ် PDF သဒ့သ့ၣ်တဖၣ်န့ၣ်မ့ၢ်ဂ့ၤ, အဃိသတးန့ၣ် အဝဲသ့ၣ်သူဝဲဒၣ်သဒ့သ့ၣ်တဖၣ်န့ၣ် လၢကရၤလီၤဟးဂီၤဝဲဒၣ်ကီၢ်သူလ့ၤသုးမုၢ်ဒိၣ်အမံၤ ဒ်သိးဒီးလၢ ကလုာ်ဒူၣ်ဃၣ်ဃၢၤကထံၣ်အၢထံၣ်သီထီၣ်ဝဲ PDF လၢ ဟဲဖီၣ်တၢ်စုကဝဲၤသ့ၣ်တဖၣ်ကထံၣ်အၢထံၣ်သီထီၣ်ဝဲ, ဒီးကဲသိးဒီးလၢအဝဲသ့ၣ်တၢ်ခွဲးတၢ်ယာ်ကအိၣ်အါထီၣ်လၢကမၤလီၤမၢ်တၢ် KTLA အဂီၢ်န့ၣ် တၢ်န့ၣ်အဝဲသ့ၣ် တၢ်ရဲၣ်တၢ်ကျဲၤ အိၣ်ပာ်ဖးယံာ်လံ. အတလိၣ်လၢ KTLA ဘၣ်လဲၤခးသံအဝဲသ့ၣ်ဘၣ်. အဘၣ်လဲၣ်န့ၣ် တၢ်ခးလိာ်သးလၢသုးက့လွံၢ်ဟီၣ်ကဝီၤပူၤန့ၣ် စးလၢ အဝဲဒၣ် KNDO သုးရ့ၣ်လီၤဆီန့ၣ် KNLA လၢ KNLA KNDO န့ၣ် အဝဲလဲၤခးဝဲဒၣ်သုးရ့ၣ် KNDO သုးရ့ၣ်လီၤဆီသုးခိၣ်အဲၣ်ခွံန့ၣ် လၢန့ၣ်ခါလံ ဖဲန့ၣ်ခါန့ၣ် KTLA မး အတအိၣ်ထီၣ်ဒံးဘၣ်. ဘၣ်မတၤဒ်အဃိသတးလဲၣ်. ဖဲန့ၣ်န့ၣ် ပှၤခးပယီၤန့ၣ် ဖဲသုးက့လွံၢ်န့ၣ် အိၣ်ဝဲဒၣ် KTLA ဝဲဒၣ် KNDO သုးရ့ၣ်လီၤဆီလၢမ့ၢ်ဝဲဒၣ်သုးခိၣ်အဲၣ်ခွံတီခိၣ်ရိၣ်မဲဝဲန့ၣ်လီၤ. အဃိသတးန့ၣ် ပဖိအ့ၣ်လိာ်သးန့ၣ် လိၣ်မတၤလဲၣ် လိၣ်ဝဲဒၣ်ခိၣ်နၢ်လီၤ. လိၣ်ဝဲဒၣ်ခိၣ်နၢ်လီၤ. အဘၣ်လဲၣ်န့ၣ် ခိၣ်နၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ် ပကတဲလဲၣ် အဝဲသ့ၣ် တအဲၣ်ဒိးတၢ်ဃူတၢ်ဖိးဘၣ်မ့ၢ်နီၤ. အဝဲသ့ၣ်မ့ၢ်အဲၣ်ဒိးတၢ်ဃူတၢ်, ယအဲၣ်ဒိးတဲန့ၣ် KNU န့ၣ် အတၢ်ကရၢကရိဒိၣ်ဖဲဒိၣ်, အဝဲဘၣ်ပျံၤဝဲဒၣ် KTLA န့ၣ် ဒိၣ်ကတၢၢ်လီၤ. လၢတၢ်ဂ့ၢ်မတၤဒ်အဃိသတးလဲၣ်, ကိၢ်ဝဲဒၣ်လၢ အဝဲသ့ၣ်န့ၣ် စးလၢ KTLA အိၣ်ဖျါထီၣ်န့ၣ် အခံသ့ၣ်တဖၣ်န့ၣ် ဖျါထီၣ်ဝဲဒၣ်ကွ့ၢ်ကွ့ၢ်လီၤ. လၢအဝဲဒၣ်ခံဖျါထီၣ်ကွ့ၢ်ကွ့ၢ်အဖီခိၣ်န့ၣ် အဝဲသ့ၣ်မၤကမၣ်တၢ်မတၤဒ်လဲၣ်ဒီး အဝဲသ့ၣ်ပၢတၢ်ပိၢ်စၢ်ဒ်လဲၣ်ဒီး အဝဲသ့ၣ်မၤနၢၤလီၤဂာ်မတဂၤလဲၣ်န့ၣ် ဖျါထီၣ်ဝဲကွ့ၢ်ကွ့ၢ်လီၤ. အဃိဒီးပျံၤဝဲဒၣ်ဒိၣ်ကတၢၢ်လၢ KTLA လီၤ. နမ့ၢ်ဘၣ်တဲ DKBA ခွဲးထွဲအီၣ်သး BGF PC မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် ပှၤဘှံးလီၤ. ပှၤတအဲၣ်ဒိးတဲဃုာ်အဝဲသ့ၣ်ဘၣ်. အဝဲသ့ၣ်န့ၣ် အဲၣ်ဒိးဒိၣ်စိဒိၣ်ကမီၤဒီး ကွၢ်လၢလၢ ဒုးအီၣ်အညီတက့န့ၣ် အီၣ်ပှၤအိၣ်တက့န့ၣ်ဘၣ်လီၤ. ပှၤမ့ၢ်အီၣ်ဘၣ်န့ၣ်ဘၣ်လံ. ပှၤအိၣ်ယဲၢ်ကဲန့ၣ်ဘျီ ပှၤတတဲဃုာ်အဝဲသ့ၣ်အီၤလီၤန့ၣ် အဝဲသ့ၣ်ဆိကမိၣ်ဒၣ်လၢ အဝဲဒၣ် အဝဲသ့ၣ်ပာ်တၢ်မ့ၢ်နီၤ. လၢ KTLA ခွဲးထွဲသးနာ်က့ အဝဲသ့ၣ်ဆိကမိၣ်ဝဲဒ်န့ၣ်စ့ၢ်ကီးလီၤ. ဘၣ်ဆၣ်သနာ်က့ဒီးလၢ KTLA ခွဲးထွဲသးအီၤဒ်န့ၣ် ကဲကၠီသးဒီးကီၢ်ခိၣ်စီၤဘၣ်အူကၠံအတၢ်ကတိၤလွံၢ်ထံၣ်အီၤဒီးဟဲအိၣ်ဖျါထီၣ်ကဒါ ဒီးတၢ်ဖံးတၢ်မၤလၢအဝဲသ့ၣ်ဟးဆဲထိပာ်မံၤလၢတဘၣ်တပှဲၤဟဲဖျါထီၣ်ကဒါ, ဒီးတၢ်လၢမၤကမၣ်ဝဲဒၣ် ကမျၢၢ်တၢ်ခွဲးတၢ်ယာ်ဒီးဟဲဖျါထီၣ်ကဒါ, ဒီးပကမျၢၢ်လၢတသ့လံာ်သ့လဲၢ်ဘၣ်သ့ၣ်တဖၣ်န့ၣ်န့ၣ် အသ့ၣ်ညါအါထီၣ်က့ၤအတၢ်ခွဲးတၢ်ယာ်. အဃိန့ၣ် KTLA ဝဲအံၤန့ၣ် လၢ KNU အဝဲအခိၣ်နူာ်ကိးပူၤန့ၣ် လၢကဘၣ်လီၤမၢ်လီၤမး. လၢတၢ်န့ၣ်အဖီခိၣ်န့ၣ် KTLA ဒီး KNLA ခးလိာ်သးလၢသုးက့လွံၢ်ဟီၣ်ကဝီၤပူၤ တမ့ၢ်တၢ်လီၤဆီဘၣ်, တမ့ၢ်စ့ၢ်ကီးတၢ်လီၤကမၢကမၣ်ဘၣ်, ကျဲတဒ်သိးဘၣ်, တၢ်ထံၣ်တဒ်သိးဘၣ်အဃိသတးန့ၣ် ခးလိာ်သးလီၤ. တမ့ၢ်ထဲလၢတၢ်ခံဖုဘၣ်. ခးတ့ၢ်လီၤပာ်လိာ်သးလၢအဝဲဒၣ် အဝဲ DKBA စးထီၣ်လီၤဖးကဲက့ၤကဒါ PC, PC with BGF တုၤကဒါလၢ KTLA လံ. အဃိန့ၣ် ယအဲၣ်ဒိးတဲသုလၢ အဝဲဒၣ်ဘၣ်ဃးဒီးလၢပှၤကညီဖိခးလိာ်သးကဒဲကဒဲဂၤန့ၣ် ပသ့ၣ်ညါ ကမျၢၢ်တဘၣ်သးဘၣ်ဒီဒူၣ်, ကမျၢၢ်ပာ်ဖျါထီၣ်တၢ်ထံၣ်ဒီဒူၣ်, လၢတၢ်န့ၣ်အဖီခိၣ်န့ၣ်ဒီး အဝဲဒၣ် ဖျါလၢလၢပခိၣ်ပနၢ်သ့ၣ်တဖၣ်အံၤန့ၣ် တၢ်ဝဲကဲထီၣ်သးခီဖျိလၢပခိၣ်ပနၢ်သ့ၣ်တဖၣ်န့ၣ် တအဲၣ်တၢ်ဃူတၢ်ဖိးဘၣ်မ့ၢ်နီၤ. အဝဲန့ၣ်တခါယအဲၣ်ဒိးဟဲတဲသု ပှၤတဲယၤလၢဘၣ်မနုၤအဃိသးလၢနတအဲၣ်ဒိးတဲသုးက့လွံၢ်တၢ်ဂ့ၢ်အါဘၣ်, သုးက့လွံၢ်တၢ်ဂ့ၢ်န့ၣ်ဘၣ်တဲအလီၤတိၢ်လီၤဆီတအိၣ်ဘၣ်ဒံးဧါ. ခဲခဲလဲၤထီၣ်သုးခိၣ်ပၢ်မူအတၢ်လီၢ်, အဝဲဒၣ်ကသံပှဲၤဂၤ ကမူပှဲၤဂၤ ကဘၣ်ဒိပှဲၤဂၤ ဖဲလဲၣ်တကပၤ, အဝဲဒၣ်လၢပကဘၣ်ကနၣ်တၢ်ကစီၣ်လၢအမ့ၢ်ဟဲလၢအမုာ်ဒီးအမုာ်, လၢနပှၤကလုာ်ခးလိာ်သးကဒဲကဒဲဒီးအမုာ်တအိၣ်ဘၣ်မ့ၢ်နီၤ. အဝဲအဃိန့ၣ် ပဘၣ်အိၣ်ခိးကွၢ်အံၤန့ၣ်လီၤ. အဘၣ်လဲၣ်န့ၣ် တလိၣ်လၢလၢဖိသၣ်လၢတၢ်ဖီလာ်ဘၣ်, လိၣ်ဝဲဒၣ်ခိၣ်နၢ်လၢတၢ်ဖီခိၣ်, အဲၣ်ဒိးဝဲဒၣ်လၢအပှၤကလုာ်သ့ၣ်တဖၣ်န့ၣ် ခးသံလိာ်သး ခးဝီလိာ်သးခီဖျိလၢ အဝဲသ့ၣ်စှၤဂၤ အဝဲအတၢ်မိၣ်န့ၢ်သးလီ အဝဲသ့ၣ်စှၤဂၤအတၢ်မိၣ်န့ၢ်သးလီ. အဃိသတးန့ၣ်ဒီး အဝဲဒၣ်ပကဘၣ်အိၣ်ခိးကနၣ်က့ၤလၢတၢ်ကစီၣ် ဟဲထီၣ်တမုာ်ဘၣ်နာ်က့ ပကဘၣ်အိၣ်ခိးကနၣ်ကွၢ်ကဲန့ၣ်လီၤမ့ၢ်နီၤ. အဘၣ်မတၤဒုးအဃိသတးလဲၣ် ဘိယၤန့ၣ် ဟ့ၣ်လီၤဝဲဒၣ်တၢ်ကလုၢ် လၢကဘၣ်လဲၤခးတၢ်သုးခိၣ်အဲၣ်ကွံ ကဘၣ်ဖီၣ်မူဒံးဝဲဒၣ်သုးခိၣ်အဲၣ်ကွံ ကဲအံၤကဲနုာ်မ့ၢ်ဧါ. ဘိယၤန့ၣ်ပၢ်လၢပှၤကျါ အလဲၤပိာ်ပှၤခံဂၤ, အဖိပၢ်တဂၤဂၤက့ဧါ, အမၢလီၤမတၤဂၤလဲၣ်, အမၢလီၤဝဲဒၣ်ကမျၢၢ်ဖိ, ကမျၢၢ်အဒံၣ်အဖိလဲၤဟံးဆူၣ်ဝဲဒၣ်လၢ ပှၤဟံၣ်ပူၤသ့ၣ်တဖၣ်န့ၣ်မၢလီၤဝဲဒၣ်. ဝံၤန့ၣ်အတၢ်သံဝဲဒၣ်ယဲသိးထွံၣ်ယဲသိးဒီးထိး, တဝဲန့ၣ်တမ့ၢ်သံလၢလၢမၤထူရၤဘၣ်. အအံၤလၢဝီၤလ့ၤန့ၣ် ထီၣ်လဲလိာ်လီၤခဲခဲအံၤ ကျိအဝဲဒၣ်ကဘီယူၤကိးလီၤတၢ် ကျိကျိကျိ ကျိဖးဒိၣ်လီၤစၢၤတူၢ်တူၢ်, အဝဲသုဆိကမိၣ်န့ၣ် ဒၣ်ဘီအိၣ်ပလီၢ် ဒၣ်ဘီအိၣ်လၢထံသီလဲၤအပူၤန့ၣ်, သုတဘၣ်နီၣ်ဆိဘၣ်, ထီၣ်, တိုက် တိုက် နောက်မဆုတ်နဲ့ တိုက် တိုက် နောက်မဆုတ်နဲ့ PDF တချို့တွေကတော့ သူတို့မသိဘူးလေ PDF တချို့တွေကတော့ ငပေါတွေနော် ကရင် ဟိုတခါ ကျမ ဟို ဘိုယၤ နည်းနည်းစကားပြောဖြစ်တယ် အဲ့ဒီအချိန်မှာ ဘိုယၤနဲ့က 2024 ကတည်းကနော် ဘိုယၤနဲ့က တပ်မဟာ 4 မှာ သွားတယ် သွားတယ်ဆိုတော့ မူဂေနဲ့ ကျမ စကားပြောပြီးတော့ သူနဲ့ စကားပြောဖြစ်တာပေါ့နော် ပြောဖြစ်ပြီးတော့ သူတို့ ကျမပြောတယ် PDF တွေက နင်တို့ကြားထဲမှာ အများကြီးရှိတယ် ဗမာတွေက ယုံလို့မရဘူး ဘာတွေညာတွေပေါ့နော် ဒါပေမဲ့ ဘိုယၤနဲ့က ဘယ်လိုပြော ကျမကို ဘာတွေ ဘာပြောလဲဆိုတော့ ဒီလူတွေက ငါတို့ အသုံးချရမယ်တဲ့ သူတို့တွေက ငါတို့ အသုံးချရမယ့်အချိန်တဲ့ တွေ့လား ဒါက ဘိုယၤနဲ့ ပါးစပ်နဲ့ ပြောတာနော် ကျမပြောတာ မဟုတ်ဘူး သိလား သူ့ဘေးမှာလည်း သူ့တပည့်တွေ အများကြီးရှိတယ် အခုက သူငြင်းရင် ငြင်းမယ် ဒါပေမဲ့ ဒါကတော့ အမှန်တရားပဲ ဒီ PDF တွေကတဲ့ စကဲမူတဲ့ သူအရင်က ဘယ်လိုပြောလဲဆိုတော့ စကဲမူတဲ့ မမိုးလိုမျိုး စကားမပြောနဲ့တဲ့ မမိုးက ဘာမှမသိဘူးတဲ့ ငါတို့ဒီမှာ အလုပ်လုပ်တာ ပြည်ပလူတွေက မသိဘူးတဲ့ ဘာတွေညာတွေပေါ့နော် နောက်ဆိုတော့ သူ ကျမ ဟို ဘာလဲ ဗမာကိစ္စနဲ့ ပတ်သက်ပြီးတော့ ကျမတို့ စကားပြောဖြစ်တာပေါ့နော် ကျမပြောတယ် PDF တွေက နင်တို့ကြားထဲမှာ အများကြီးရှိတယ် ဒလန်လည်း ပါရင်ပါမယ် ဒလန် ပြီးတော့လေ ဟို နင်တို့အပေါ်မှာ ကောင်းတဲ့လူရှိသလို မကောင်းတဲ့လူလည်း ရှိမယ်နော်လို့ နောက်ကျမှ နင်တို့တွေ ဘယ်လိုပြောမလဲ ဟို အသုံးချခံရမှာပေါ့ အော် မပူနဲ့တဲ့ သမီးတဲ့ သမီးတဲ့ မပူနဲ့တဲ့ ဘာဖြစ်လို့လဲဆိုတော့ သူတို့တွေက အခုက ငါတို့ အသုံးချရမယ့်အချိန်တဲ့ သိလား သူက ဒီလောက်ထိ PDF တွေက ဒီလောက်ထိ သူ ဘယ်လို ယုတ်မာနေတာလဲ ပြောတာနော်။ အဲ့ဒါကြောင့် ကျမ ပြောနေတာ တချို့ PDF တွေက ဘာမှ ဘူးမသိ မဘာမသိဘူး။ အမေစု အမေစု လဲ အော်ပြီးတော့လေ လှုပ်ရှားနေတဲ့ နိုင်ငံရေးသမားတွေ နောက်မှာ လိုက်ပြီးတော့လေ သူတို့ အသက် လကား ပေးနေရတယ် သိလား။ တခါတလေ ကျမ ပြောတယ် ဗမာဆိုတာ ဗမာပဲဆိုတာ ဒီ PDF စစ်သား ဟို ဘူးမသိ ဘာမသိ လူမပါဘူး။ နိုင်ငံရေး လှုပ်ရှားနေတဲ့ လူတွေပဲ ကျမ ပြောနေတာ။ အခုက သူတို့တွေ ငါတို့ ကရင်စစ်သားလိုမျိုးပဲ အသက် လကားပဲ ပေးရတယ်။ အခုက ထီးတလဲလဲ ဝေါ်လီလဲ ဖလူးပဲ ပြန်ပေးရမယ့် အချိန် ရောက်နေပြီနော်။ အခုက သူတို့ စည်းဝေးနေပြီ။ ပြန်ပေးရမယ်။ ပြန်မပေးရင်တော့ ဟို ထိုင်း သူတို့ကို ဘာလဲ ဖိနှိပ်မယ်။ စောင့်နေ။ နင်တို့ မယုံ စောင့်နေနော်။ အခုက ဝေါ်လီက ဗုံးကြဲနေတုန်းပဲ။ ဗုံးကြဲနေတုန်းပဲ။ စော်ကောကတော့ ဟိုမှာ ဘာလဲ ဓာတ်ပုံရိုက်နေတယ် မဲဆောက်မှာ။ ဒါဘောကတော့ ဟို ထီးတလဲ ရွာထဲမှာ စက်တစ်လုံးနဲ့ပေါ့။ ဒါမှ စီးပွားရေး တော်လှန်ရေးလား ဒါမှမဟုတ်ရင် ဘာတော်လှန်ရေးတော့ ကျမ မသိဘူးနော်။ ကျမတော့ အမှန်တရားကို ပြောပြနေတာနော်။ အဃိသတးန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် ဖုအဝဲဒၣ် ကဲသိးဒီး အဝဲသ့ၣ်တဲဒၣ်ပိစၢ်န့ၣ် နမ့ၢ်တဲလၢပယီၤန့ၣ် ဘၣ်လီၤနၤမး အဝဲဒၣ်ယၤန့ၣ် အဝဲကဲကစၢ်ပယီၤတၢ်မဲာ်ချံလီၤဒီး ဘၣ်ဆၣ်သနာ်က့ ကဲသိးလၢပတဲအၢတဲသီပယီၤလၢ သုအိၣ်ပသုကျါန့ၣ် ပယီၤအါမးမနုၤယဲန့ၣ်ဟီဒီး အဝဲတဲဒၣ်လၢ ပယီၤဖိန့ၣ် အဆၢကတီၢ်ခဲအံၤန့ၣ် ပတၢ်ခွဲးတၢ်ယာ်အိၣ်လၢပကဘၣ်သုံးချဝဲဒၣ်ပယီၤ သုက့ၤဆိကမိၣ်ပၠးစၢ်ဝဲနီၤန့ၣ် အဃိန့ၣ် မ့ၢ်ဘၣ်က့ၤဆိကမိၣ်ကဒါဒီးန့ၣ် အဝဲသးဘၣ်လီၤသးဘၣ်ဒိလၢ PDF ဖိသ့ၣ်တဖၣ်လၢ ဟဲမၤဝဲဒၣ် တၢ်ပၢၢ်ဆၢလၢပှၤကညီဖိကျါလၢ အာဏာရှင်ကို ပြန်တိုက်နေတဲ့ လူတွေ ဘၣ်ဆၣ်သနာ်က့ သူတို့ ခေါင်းဆောင်တွေကလည်း အာဏာရှင် ဖြစ်နေတာတော့ သူတို့ကို သူတို့ မသိတာလည်း အများကြီးရှိတယ်။ အာဏာရှင် ကျဆုံးဖို့ပဲ သူတို့ စိတ်ထဲမှာ ထားပြီးတော့ သူတို့ မင်းအောင်လှိုင်ကို ဆက်တိုက်နေတယ်။ ဒါပေမဲ့ သူတို့ရဲ့ NUG အစိုးရတွေ လက်နက်ကိုင်သမားတွေ အကုန်လုံးက ပြောရမယ်ဆိုရင် သူတို့က အာဏာရှင်ပဲ။ ဘာဖြစ်လို့လဲဆိုတော့ သူတို့ကလည်း စစ်မှုထမ်းတယ်၊ အခွန်ကောက်တယ်၊ သူတို့က တရားမဝင်တဲ့ အစိုးရ ဖြစ်ပြီးတော့ အခွန်ကောက်နေတဲ့ကတည်းက သူတို့က အာဏာရှင်၊ တရားမဝင်တဲ့ အစိုးရဆိုတော့နော်။ အဃိသတးန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် အဲ့ဒီ NUG ကလည်း ဘယ်နိုင်ငံမှ သူတို့က အစိုးရလို့ ဘယ်နိုင်ငံမှ သူတို့ကို အသိအမှတ်ပြုထားတာလည်း မရှိဘူး၊ လက်ခံနေတာလည်း မရှိဘူးနော်။ အဃိန့ၣ် ပဝဲပှၤကညီဖိသ့ၣ်တဖၣ်န့ၣ် လဲၤဒိးသန့ၤသးလၢပယီၤဘီဒုန့ၣ် လဲၤဒိးသန့ၤသးလၢပယီၤဘီဒု အဝဲသ့ၣ် ဟးမၤအီၣ်ဒၣ်ထံရူၢ်ကီၢ်သဲးလၢပယီၤသ့ၣ်တဖၣ်န့ၣ်မ့ၢ်နီၤ။ အအံၤခဲခဲအံၤန့ၣ် ယထံၣ်လၢသရၣ်မုၣ်နီၢ်ကညီဖီ အဝဲဒၣ်ပိာ်မုၣ်ကရၢခိၣ် ဃ့ထီၣ်ဝဲဒၣ်လၢ ICC အဝဲဒၣ်လၢ Netherlands လၢ International Court လၢကဖီၣ်ဝဲဒၣ် မင်းအောင်လှိုင် ကဖိနှိပ်ဝဲဒၣ် မင်းအောင်လှိုင် တၢ်လၢပကဲထီၣ်ပမၤတၢ်ပၢၢ်ဆၢဖးယံာ်လံ ပတၢ်ပၢၢ်ဆၢန့ၣ် တမ့ၢ်လၢဘၣ်ဟးကသါလၢပှၤနာ်တ့ၢ်ခံပူၤဘၣ်. အမ့ၢ် ကဲသိးဒီးလၢညါခါဖုကီၢ်ခိၣ်စီၤဘၣ်အူကၠံတဲပာ်ဝဲဒၣ်န့ၣ် ပကန့ၢ်က့ၤပကီၢ်လၢ ထံဂၤကီၢ်ဂၤတၢ်ဆီၣ်သနံး မ့တမ့ၢ်ဘၣ် ပကန့ၢ်က့ၤပကီၢ်လၢ မင်းအောင်လှိုင် ဟ့ၣ်လီၤကဒါပှၤ ကီၢ်ပယီၤ အဝဲဒၣ်ပယီၤခ့ကဒါပှၤလၢတၢ်သူၣ်မုာ်သးမုာ် ပကန့ၢ်က့ၤပကီၢ်လၢ အဝဲဒၣ် ပကဒုးန့ၢ်က့ၤ မ့ၢ်ဧါ. ကျဲသၢဘိ ကျဲသၢဘိန့ၣ် ခဲခဲအံၤန့ၣ် အဝဲသ့ၣ်ဆၢလၢကမၤဝဲဒၣ်ကဲ ပမ့ၢ်ဘၣ်သးမၤဝဲဒၣ်လၢ ထံဂၤကီၢ်ဂၤဖိနှိပ်ဝဲဒၣ် မင်းအောင်လှိုင် န့ၣ် ပကစၢ်တၢ်ကရၢကရိပူၤ ပကစၢ်မၤတၢ်ပၢၢ်ဆၢနာ်က့န့ၣ် ပကဘၣ်အိၣ်ဒီးတၢ်တီတၢ်လိၤ ပကဘၣ်အိၣ်ဒီးတၢ်သူၣ်ဒူသးဆူၣ်လၢ ပမၤလၢပထံဖိကီၢ်ဖိအဂီၢ်လၢတၢ်မ့ၢ်တၢ်တီ ပမ့ၢ်လဲၤလၢတၢ်လံၣ်တၢ်လီကဲလဲလိာ် ဟုၣ်အီၣ်ဘျါအီၣ်တၢ်လဲလိာ် ပကဟးမၤအိၣ်ပမဲာ်လၢပကဟးဃ့ထီၣ်တၢ်လၢ အဝဲဒၣ်ထံဂၤကီၢ်ဂၤန့ၣ် မတၤဂၤကလဲၤမၤစၢၤနၤလဲၣ်. ပှၤမ့ၢ်လဲၤမၤစၢၤနၤနာ်က့န့ၣ် လၢနထံလီၢ်ကီၢ်ပူၤတၢ်အိၣ်သးန့ၣ် နကစၢ်ကဘၣ်ဂုာ်ကျဲးစၢးလီၤ. ဝဲအံၤန့ၣ် လၢနထံလီၢ်ကီၢ်ပူၤတၢ်အိၣ်သးနဒုးအီၣ်လၢစံးဘှါယ့ ပှၤမ့ၢ်ဟဲဘိကဲဝဲဒၣ်နထံဖိကီၢ်ဖိတဘျီဘျီ ပှၤမ့ၢ်ဟဲကွံာ်လီၤကဘီယူၤမ့ၢ်ကွံာ်တၢ်တဘျီ နကဟးဃ့ထီၣ်တၢ်လၢထံဂၤကီၢ်ဂၤ It's okay. ကီၢ်ယူရပၤကမၤစၢၤဝဲဒၣ် အဝဲဒၣ် 15 million လၢအမ့ၢ်ဝဲဒၣ် ကန့ၢ်ဝဲဒၣ်လၢစ့န့ၣ် 157 ကလီၢ်ဧါ လၢစ့ယိၤ မ့ၢ်ဧါ လၢကကလဲၤလၢထံဆၢကီၢ်ဆၢဘၣ်ကီဘၣ်ခဲ okay. မ့ၢ်လံ ပှၤမၤစၢၤပပှၤကလုာ်ဒုးပသးခုလံ ဘၣ်ဆၣ်သနာ်က့ ဖဲပှၤမၤစၢၤပှၤအဆၢကတီၢ်ဒံးခါန့ၣ် ပကဲခိၣ်ကဲနၢ်သ့ၣ်တဖၣ်န့ၣ် ပတကြၢးဆၢထၢၣ်လၢတၢ်မ့ၢ်တၢ်တီဒီး မၤသပှၢ်ကတၢၢ်ယၤ မ့တမ့ၢ်ဘၣ်ခီဒုန့ၣ် ပကဟးသိအီၣ်ပှၤဟးတဲအီၣ်ထံရူၢ်ကီၢ်သဲးဖိသ့ၣ်တဖၣ်လၢ ကဟးဃ့အီၣ်တၢ်ဒ်သိးသနါပၢ်လၢထံဂၤကီၢ်ဂၤ တစိၤလၢပသးအံၤလီၤ. မ့မ့ၢ်ကဲန့ၣ်ခီဒုန့ၣ် မၢပယီၤပၢက့ၤပှၤန့ၣ် ဘၣ်လံ တမ့ၢ်ဧါ. စည်းလုံးခြင်းမှ မရှိတာ၊ စည်းလုံးခြင်း မရှိဘူးဆိုရင်လည်း ဖက်ဒရယ် သွားလည်း မရဘူး၊ ဒီ ဖက်ဒရယ် သွားလည်း မရဘူး၊ သွားရတာ တစ်ခုပဲ ရှိတယ်၊ သရက်ကုန်းမှာ သွားလို့ရတယ်။ ဘာဖြစ်လို့လဲ။ အခုက နေ့တိုင်းညတိုင်းပဲ စစ်သားတွေ သေနေတယ်၊ နေ့တိုင်းညတိုင်းပဲ ဟို ပြည်သူတွေ သေနေတယ်၊ နေ့တိုင်းညတိုင်းပဲ ပြည်သူတွေက ဒုက္ခရောက်နေတယ်။ သရက်ဂူကတော့ အေးအေးဆေးဆေးပဲ သွားလို့ရတယ်။ သူတို့ လှုပ်ရှားနေတဲ့ တော်လှန်ရေးထဲမှာလေ federal သွားလည်း မရသလို independent လည်း သွားလို့ မရဘူး။ စည်းလုံးမှုမှ မရှိတာ နော်။ အဝဲအဃိသတးန့ၣ် ယအဲၣ်ဒိးတဲသုလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် သုခါဘၣ်လၢသုကဘၣ်ထီဒါဝဲဒၣ်သုခိၣ်သုနၢ်လံ။ ခိၣ်နၢ်လၢ KNU အကျါနာ်က့န့ၣ် အဂ့ၤအိၣ်ဒီဒူၣ်လီၤ. ဘၣ်ဆၣ်နာ်က့န့ၣ် မၤဃိသးဘၣ်အပျံၤတၢ်သံ. အဃိန့ၣ် ယကွၢ်ဝဲဒၣ်ပှၤကညီတနီၤ တဲလၢမၤလၢထံကီၢ်ဒီးပှၤကလုာ်ဂီၢ်ဒီး အပျံၤလၢတၢ်သံတခါန့ၣ် တယာ်တဘၣ်ဘၣ်. တၢ်လၢနမၤလၢနထံကီၢ်ဒီးနပှၤကလုာ်ဂီၢ်န့ၣ် နခီၣ်န့ၣ် အိၣ်ဝဲအိၣ်လၢတၢ်သံ တၢ်သွၣ်ခိၣ်တခီပၤလံ ကဲသိးဒီးလၢပှၤပိာ်မုၣ်လၢအဒၢထီၣ်လီၤ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် အိ ပတဲတဘူၣ်ဘၣ် ပဝဲဒၣ်ပကဲဖိသၣ် နကဲလၢသုးရ့ၣ်ခိၣ်လံ. နပဒိၣ်မၤတၢ်တဘၣ်ဘၣ် နပၢၤကီၢ်မၤတၢ်တဘၣ်ဘၣ် နကဲလၢသုးရ့ၣ်ခိၣ်မးန့ၣ် နတဲတဘူၣ်ဘၣ် နကဲဖိသၣ် နမ့ၢ်ပိာ်သးလၢကဲဖိသၣ်မးန့ၣ် တထူဆါလၢနမၤသံနပှၤကလုာ်ဘၣ် တထူဆါလၢနပာ်သံနပှၤကလုာ်ဘၣ်. ပမ့ၢ်ဘၣ်က့ၤကွၢ်က့ၤကယီကယီန့ၣ် ပှၤမၤသံက့ၤပပှၤကလုာ်အိၣ်ပကစၢ် ပကစၢ်ခိၣ်နၢ်လီၤ. ခဲခဲအံၤန့ၣ်မး တမ့ၢ်လၢပကဘၣ်တဲဆါ KNU ခဲလၢာ်ခဲဆ့ဒီး ဘၣ်တဲဆါ KTLA ခဲလၢာ်ခဲဆ့ဒီး ဘၣ်တဲဆါ BGF ခဲလၢာ်ခဲဆ့ဘၣ်. တၢ်လၢပကဘၣ် lift ပကဘၣ်ကၠီၤကဖီထီၣ်သ့ၣ်တဖၣ်န့ၣ် ပကဘၣ်ကၠီၤကဖီထီၣ် တၢ်လၢပကဘၣ်တဲဒီးဘၣ်ဘှီန့ၣ် ပကဘၣ်ဘှီဒီးဘၣ်တဲ တၢ်လၢပမၤတၢ်ပှဲၤမံၤလဲၣ်န့ၣ် လၢ okay KTLA မ့ၢ်သံခဲလၢာ်န့ၣ် KNU ကန့ၢ်တၢ်သဘျ့ဧါ. KTLA မ့ၢ်သံခဲလၢာ်ခဲဆ့ KTLA တၢ်ကရၢကရိမ့ၢ်လီၤပှီၢ်န့ၣ် KNU န့ၣ် ပထံဖိကီၢ်ဖိတစံၣ်ဘၣ်ကဘီယူၤလၢၤဘၣ်. ကိးဘၣ်က့ၤမုာ်မုာ်ခုၣ်ခုၣ်လီၤန့ၣ် တလိၣ်လၢနသုကဘၣ်လဲၤခးသံနီတဂၤဘၣ်. တလိၣ်လၢသုကဘၣ်လဲၤခးသံနီတဂၤဘၣ်. ပှၤမၤဝဲဒၣ် တၢ်လၢအဝဲဒၣ်သုးတဖုန့ၣ် အဝဲအိၣ်လၢအကမျၢၢ်, အကမျၢၢ်မ့ၢ်တဆီၣ်ထွဲအီၤလၢၤဘၣ်န့ၣ် အဂဲၤဆၢထၢၣ်တန့ၢ်ဘၣ်. အဃိန့ၣ် နသုဟဲ အဝဲသုဟဲဆဲထိလီၤသုမံၤလၢ BGF မ့ၢ်တအိၣ်လၢၤဘၣ်, KTLA မ့ၢ်တအိၣ်လၢၤဘၣ်, DKBA မ့ၢ်တအိၣ်လၢၤဘၣ်, PC မ့ၢ်တအိၣ်လၢၤဘၣ်န့ၣ် KNU ကန့ၢ်က့ၤအပှၤကလုာ်တၢ်သဘျ့လၢ federal မ့ၢ်ဂ့ၤ independent မ့ၢ်ဂ့ၤလီၤန့ၣ် ဟဲသုဟဲဆဲထိလီၤသုမံၤပှၢ်, သုကဘူၣ်ဝဲလဲၣ်. သုတဲလၢ BGF မၤအီၣ်တၢ်လၢအကစၢ်ဒၣ်ဝဲဟၢဖၢဆး, နသုနာ်က့သုဒ်န့ၣ်လီၤ. သုကိးဖုဒဲးမၤအီၣ်သုကစၢ်ဟၢဖၢဆးလီၤ. သုတဆိကမိၣ်လၢသုပှၤကလုာ်အဂီၢ်, သုဆိကမိၣ်လၢကမျၢၢ်လၢဘၣ်ကီဘၣ်ခဲအဂီၢ်နီတမံၤဘၣ်. သုဟးမၤအီၣ်သုမဲာ်လၢကမျၢၢ်မဲာ်ညါလၢ ယၤယကဲတၢ်ကရၢကရိတဖုလၢယမၤစၢၤဘၣ်ယပှၤကလုာ်အကတၢၢ်, အမ့ၢ်ဝဲ တၢ်နသူၣ်လီၤသး 77 နံၣ် 78 နံၣ်, ဘၣ်ဒီးနအဲၣ်ဒိး နဟးဟံးစိဟံးကမီၤလၢတၢ်လီၢ်တၢ်ကျဲခဲလၢာ်ခဲဆ့ ခီဖျိလၢနပာ်လၢတၢ်လီၢ်ဝဲန့ၣ် သုဟဲအိၣ်ဖျဲၣ်လီၤပာ် ဘၣ်ဆၣ်သနာ်က့လၢတၢ်လီၢ်ခဲလၢာ်လၢသုတဲလၢသုပၢန့ၣ် သုမၤစၢၤဘၣ်ကမျၢၢ်မတၤဒ်လဲၣ်. လၢထံဂၤကီၢ်ဂၤတၢ်မၤစၢၤဆီၣ်ထွဲတပၣ်ဘၣ်န့ၣ် နီတမံၤမံၤဘၣ်. ဒိၣ်ခါသဲးဘူးအီၤလၢထံဂၤကီၢ်ဂၤဆီၣ်ထွဲလီၤ. လၢထံလီၢ်ကီၢ်ပူၤကသံၣ်ကသီမတၤဒ်တၢ်ခဲလၢာ်ခဲဆ့န့ၣ် ထံဂၤကီၢ်ဂၤဆီၣ်ထွဲခဲလၢာ်လီၤ. က့န့ၣ်ဟဲလၢ NGO လဲလဲလီၤ. တၢ်လၢသုခူၣ်ထီၣ်န့ၢ် သုမၤထီၣ်န့ၢ်လၢသုကစၢ်ထံလီၢ်ကီၢ်ပူၤန့ၣ် သုက့ၤတ့ထီၣ်သုလၢမဲၢ်စီး, ကံၢ်မဲ, မုၢ်ယုၢ်, ခွ့ကလိာ် အန့ၣ် က့လၢဟဲထီၣ်န့ၢ်လၢအဝဲဒၣ် ပပှၤကညီဟီၣ်ခိၣ်မဲာ်ဖံးခိၣ်ဖီလာ်လၢပှၤကညီကီၢ်ပူၤန့ၣ်, တၢ်မတၤတၢ်မၤစၢၤလၢပပှၤကလုာ်လၢဘၣ်ကီဘၣ်ခဲဟီဒ်န့ၣ်န့ၣ်, ပပှၤကလုာ်ဘၣ်ကီဘၣ်ခဲဒ်န့ၣ် ဟဲလၢထံဂၤကီၢ်ဂၤလဲလဲလီၤ. လၢသုကခူၣ်ထီၣ်န့ၢ်ထူခူၣ်ထီၣ်န့ၢ်လွဲ သုကလဲၤမၤထီၣ် လၢအလ့အတဒူၣ်န့ၣ် လၢသုက့လၢန့ၢ်သ့ၣ်တဖၣ်န့ၣ်န့ၣ် ကလဲၤလၢကမျၢၢ်ဘၣ်ကီဘၣ်ခဲန့ၣ် မုၢ်လၢ်တဂ့ၤ. အဝဲအံၤန့ၣ် မတၤတဂၤဟဲညံယၤဘူၣ်လဲၣ်. သုညံယၤတဘူၣ်ဘၣ်. အဘၣ်လဲၣ် တၢ်မ့ၢ်တၢ်တီ အအံၤန့ၣ် အဝဲဒၣ်ဝီၤလ့ၤန့ၣ် သုးက့ဃုန့ၣ် စးလၢ 5 နံၣ်အတီၢ်ပူၤ တၢ်ဒုးတၢ်ယၤကဲထီၣ်န့ၣ် ကမျၢၢ်တဂၤတက့ၤဘၣ်လၢအဟံၣ်ဘၣ်, အိၣ်လၢလ့ကိပူၤတုၤလၢမုၢ်မဆါတနံၤညါအံၤ. မ့ၢ်ဝံၤန့ၣ် အဝဲသ့ၣ်တဲဒၣ်လၢ သုဟံၣ်သုဃီန့ၣ် တုၤလၢတၢ်သဘျ့မ့ၢ်န့ၢ်န့ၣ် သုက့ၤအိၣ်ဘၣ်လီၤ. Okay, fine. အကန့ၢ်ဆံးလဲၣ်. နအိၣ်လၢလ့ကိပူၤ နသံလီၤ အဝဲနံၣ် 10, 20. မ့ၢ်ဘျီန့ၣ် လၢဒုးဒၣ်န့ၣ် တမ့ၢ်လၢဒုးလၢအဝဲဒၣ်ဘၣ်န့ၣ် nothing help. အဝဲသ့ၣ်တမၤစၢၤတၢ်နီတမံၤဘၣ်, ဟဲလၢထံဂၤကီၢ်ဂၤလဲလဲလီၤ. အဘၣ်လဲၣ်, အဝဲသ့ၣ်ဒုးအီၣ်တၢ်ကရၢကရိ ယကတဲသု, သုးက့ယဲၢ်ပဒိၣ်တဂၤတဲဒၣ်, အတဲအဝဲတဲအဝဲတဲဝဲဒၣ်, ပသုးက့ယဲၢ်ပဒိၣ်တဂၤတဲဝဲဒၣ်, သုကလဲၤသူၣ်ထီၣ်ထံသူၣ်ထီၣ်ကီၢ်ကဲလဲၣ်တဲဒၣ်, သုမ့ၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ် တၢ်မၤစၢၤလၢ NGO သ့ၣ်တန့ၢ်လၢၤဘၣ်. နအိၣ်လၢတၢ်ကရၢကရိန့ၣ် နဟးတီၣ်ထီၣ်တၢ်မၤစၢၤန့ၣ်ဒံးတဲဝဲဒၣ်. Okay, နကဟးတီၣ်ထီၣ်တၢ်မၤစၢၤလၢ် လၢနကမၤပူၤဖျဲးထီၣ်က့ၤနပှၤကလုာ်လၢကအိၣ်ဘၣ်က့ၤမိၢ်မိၢ်နီၢ်နီၢ်, သုထံလီၢ်ကီၢ်ပူၤ သုကမၤထီၣ်လၢသုကထူထီၣ်လၢကိးမုၢ်နံၤ, လၢအမ့ၢ် အဝဲဒၣ်ပှၤဆါဘုကိးမုၢ်နံၤမ့ၢ်ဂ့ၤ, ဘုခ့ကိးမုၢ်နံၤမ့ၢ်ဂ့ၤ, မ့တမ့ၢ်ဘၣ်ခီန့ၣ် စဲးဖီကဟၣ်တခါဂ့ၤတခါဂ့ၤလၢသုကစၢ်ထံဖိကီၢ်ဖိအဂီၢ်လၢကဖံးအီၣ်မၤအီၣ် သုတဆိကမိၣ်လၢၤယၤ. သုကဒိးစံၣ်သုပှၤကလုာ်လၢပှၢ်ကျါဝံၤ သုတီၣ်ထီၣ်တၢ်မၤစၢၤလၢ်. သုကဟးဒုးစံၣ်သုပှၤကလုာ်လၢအဝဲဒၣ်ကျိချံပှၤကသၣ်ကျါ ကဘီယူၤဟဲတၢၤလီၤဟံၣ်ဟးဂီၤသံ, ဘျီသုကဟးတီၣ်ထီၣ်တၢ်မၤစၢၤလၢထံဂၤကီၢ်ဂၤလၢ်. သုကစဲးမၤယဲန့ၣ်လၢ်. မ့မ့ၢ်သုမ့ၢ်စဲးမၤယဲန့ၣ် တဲကမျၢၢ်မ့ၢ်ရှ့, သုတဲကမျၢၢ်မ့ၢ်ရှ့န့ၣ် ကမျၢၢ်ကဃုထီၣ်ဝဲကျဲ, မ့ၢ်ကဘၣ်က့ၤဒိးပၢတၢ်လၢပယီၤအိၣ်ဧါ, မ့ၢ်မးကဘၣ်ဟးစံၣ်လၢပှၤထံပှၤကီၢ်ဧါန့ၣ် တဲဆိ. ဝဲအံၤသုဟ့ၣ်လီၤဝဲဒၣ်ကမျၢၢ်မျီၤလ့ဆဲး ယခါဆူညါ 5 နံၣ်န့ၣ်န့ၣ်လီၤ. ခါဆူညါနံၣ် 10 နီၤ, 77 နံၣ် 78 နံၣ်လံ. ကဲသိးမုၢ်ဂၤတဂၤ ဝဲတဲလီၤဂ့ၢ်, အိၣ်လၢ Facebook ပူၤ ဆိကမိၣ်အါဂၤကထံၣ်လီၤ. စးထီၣ်လၢသးနီၢ်ဆံးခါတုၤလၢသးနံၣ်အိၣ် 80 န့ၣ် သးစံၣ်ပယီၤတုၤလၢမုၢ်မဆါတနံၤညါအံၤ နဆိကမိၣ်စ့ၢ်, ပှၤကညီတဂၤနံၣ် 80 အတီၢ်ပူၤ စံၣ်ပယီၤ အတစိၤလၢအသးလီၤန့ၣ် ဖဲလဲၣ်တၢ်မုာ်တၢ်ခုၣ်လၢအဝဲအဂီၢ်လၢ ဟဲထီၣ်ဒုးလၢခိၣ်တဃၣ်ညါအံၤ အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပှၤသ့ၣ်တဖၣ်အံၤန့ၣ် ဟးတဲအီၣ်အပှၤကလုာ်ဂ့ၢ်ဒီးလုၢ်လီၤအသးသမူလီၤ. ဖျိထီၣ်ကၠိဖျိထီၣ်ကီၢ်ပတီၢ်လၢထံချၢကီၢ်ချၢ, ဖျိထီၣ်ကၠိဖျိထီၣ်ကီၢ်လၢဝ့ၢ်တကူၣ်, ပတီၢ်အိၣ်ဖဲဟးတဲအီၣ်ပှၤကလုာ်အဂ့ၢ်လၢ် လၢမၤန့ၢ်က့ၤပှၤကလုာ်တၢ်ထူၣ်ဖျဲးန့ၣ် အပတီၢ်တတုၤလံဧါ. မ့ၢ်တတုၤဘၣ်မၤတၢ်ပၢၢ်ဆၢနီတဂၤတဂ့ၤ. ဒိးပၢလီၤက့ၤသးလၢပယီၤဖးလၢ်န့ၣ် ခဲကဲအံၤမ့ၢ်အီၤလဲၤကိးညါဆါယ့လံ, လဲၤဆဲးထိက့ၤမံၤန့ၣ် သုဒုးဒၣ်အသၣ်တထီၣ်က့ၤဘၣ်. အံၤမ့ၢ်တဲတက့ၤတဲယဲလီၤသုကတဲ, စကဲမူကဲမ့ၢ်အီၤလဲၤတၢ်မဲာ်ချံ, စကဲမူန့ၣ်အိၣ်ဃူမ့ၢ်, ယကဘၣ်အိၣ်ဃူပှၤကညီလၢမၤသံယပှၤကလုာ် ယကဘၣ်အိၣ်ဃူအလီၢ်တအိၣ်ဘၣ်. တၢ်လၢပယီၤန့ၣ် ယသးဟ့ဒိၣ်န့ၢ်မးဒံးသုကိးဂၤဒဲးလီၤ. ပှၤတဲဆါပယီၤဖျိဖျိဖျါဖျါန့ၣ် အိၣ်စကဲမူတဂၤလီၤ. မၤအိၣ်မဲာ်လၢပှၤညီတသ့ဘၣ်. တၢ်တူၢ်ဘၣ်န့ၣ်တဲခဲလၢာ်လီၤ. ပယီၤဟဲဆိၣ်ယၤဆိၣ်ယခဲယၤ, ပယီၤဟဲဆိၣ်ယၤ ဖံးလိမး, ဟဲဆိၣ်ယၤ, မ့ၢ်အ့ၣ်လိမး, မ့ၢ်အီၤလဲၣ် မ့ၢ်ယံာ်ငဲၤ ဟဲဆိၣ်ယၤမ့ၢ်မ့ၢ်လီၤ. စောင့်ကြည့်မဆိုင်ဘူးနော်. ကျမရဲ့လူမျိုး ကျမရဲ့ကရင်တွေ အမှန်တရားသိဖို့ပြောနေတာ ဗမာအကြောင်း စောင့်ကြည့်မဆိုင်ဘူး. ဗမာအကြောင်း စောင့်ကြည့်မဆိုင်လို့ ဗမာရဲ့တော်လှန်ရေးက ကျမအတွက် ဘာမှမဟုတ်ဘူး. တချို့လူတွေကပြောတယ် PDF မရှိဘူးဆိုရင်တဲ့ ငါတို့တော်လှန်ရေး ဘယ်တော့မှ မအောင်မြင်ဘူးတဲ့. PDF မရှိဘူးဆိုရင် တော်လှန်ရေး မအောင်မြင်ဘူးဆိုရင် တော်လှန်ရေး မလုပ်နဲ့တော့လေ. အိၣ်န့ၣ်ဘၣ်သးဟးကသါလၢပှၤနါဒ့ခံ, ဟးကသါလၢပှၤနါဒ့ခံ, ပှၤ oxygen မ့ၢ်တဲာ်လီၤ အဝဲသ့ၣ် oxygen တဲဝဲဒၣ်န့ၣ် ပဝဲဒၣ်ပတဲလၢပှၤကညီလၢဟးဃ့ဒၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ်န့ၣ် အကမၣ်ပတတဲဘၣ်. ကျဲတဘိ, ဘၣ်ဆၣ်သနာ်က့န့ၣ် လၢပကစၢ်တကပၤန့ၣ် ပကဘၣ်မၤကဒါ ကျဲတဘိန့ၣ် ဘၣ်မၤမ့ၢ်တီမ့ၢ်လိၤ. ပတုၤလၢတၢ်မၤနၢၤဖီတၢၣ်ဝဲ, ဝဲလံၣ်အီၣ်တၢ်ဟုၣ်အီၣ်တၢ်ဘျၣ်အီၣ်တၢ်လဲလဲၣ် ပယီၤဘျီၣ်မဲာ်တဆိကဒါ, ဆိကမိၣ်န့ၣ်ပယီၤန့ၣ် ယတဆိကဒါဘၣ်. တၢ်ယဆိကမိၣ်န့ၣ် ယၤအံၤတၢ်အိၣ်မူပူၤန့ၣ် ယဘါထီၣ်ပယီၤဒီး ပှၤဘါထီၣ်ပယီၤကျါယတပၢ်ဘၣ်. မါဆူၣ်ကၠံဒီးမါအမ့ၤဆူၣ်လိာ်တခါမးမခီဘူး. ပှၤမ့ၢ်တဲလၢမါဆူၣ်ကၠံန့ၣ် ကောင်းတဲ့ခေါင်းဆောင်, ဗမာအတွက်ဆိုရင် ကောင်းရင်ကောင်းမယ်. ငါတို့လူမျိုးအတွက် ဘာမှကောင်းတဲ့ဟာ တစ်ခုမှမရှိဘူး. နမိၢ်ဖိသၣ်န့ၣ် လဲၤကိးလၢမိၢ်, မ့ၢ်ဧါ, မုၢ်တနံၤန့ၣ် ပှၤကဟဲဃ့ပှ့ၤပှၤဖိမုၣ်သၢဂၤ, နဲနၤနကဲပှၤကွၢ်ဖိန့ၣ်, နၤပှၤမ့ၢ်ကွၢ်ဖိန့ၣ်နၤန့ၣ်ဧါ, ပှၤကဟဲယူၤအပိာ်မုၣ်သၢဂၤန့ၣ် နမိၢ်ဖိသၣ်န့ၣ် ကဟ့ၣ်လီၤဆိမတဂၤလဲၣ်, အကဟ့ၣ်လီၤဆိနၤလီၤ. ပှၤဖိလၢအဝဲဒၣ် ပှၤကစၢ်အိၣ်ဖျဲၣ်လီၤခံဂၤဝဲတဟ့ၣ်ဘၣ်, ပှၤကဟ့ၣ်လီၤကွၢ်ဖိဝဲတဂၤလီၤ. သ့ၣ်ညါ, မံၤဒွေးဆိုတာ မံၤဒွေးပဲ။ အမေ ဘယ်တော့မှ ဖြစ်လာမှာ မဟုတ်ဘူး။ နားလည်လား။ ဒါ ကယံာ်သံၣ်ဖိ အဲ့ဒါ အမှန်ပဲလေ။ အဲ့ဒါကြောင့်မို့ သူတို့က ကျမ ဘယ်လိုပြောလဲ၊ ဒီကောင်မ အစွန်းရောက်တယ်။ ငါ ကျမ အစွန်းရောက်နေတာလား။ ကိုယ့်အမေမဟုတ်တဲ့လူ အမေကို လက်ခံနေတဲ့လူတွေက အစွန်းရောက်နေတာလားဆိုတာ ကိုယ့်ကိုယ်ကို ပြန်စဉ်းစား။ သ့ၣ်ညါ ပယီၤ လၢအဝဲသ့ၣ်ဟး ကဲသိးလၢအဝဲသ့ၣ်မၤအီထံရူၢ်ကီၢ်သဲး ဟးတဲအီထံရူၢ်ကီၢ်သဲး ကဲသိးဒီးလၢ NUG အစိုးရတရူၢ်န့ၣ် နကွၢ်စၢ်မ့ၢ်အီၤလဲၤမၤဘျီၣ်ဒိၣ်န့ၣ် မ့ၢ်အီၤလဲၤမၤဘျီၣ်ဒိၣ်န့ၣ် လီၤဘီလီၤမုၢ်ဒ်သိးဒီးထံကီၢ်တဘ့ၣ်မၤဘျီၣ်ဒိၣ်လီၤ. နမၤနဟးက့ၤကွၢ်ကဒါပှၤကညီလၢတဟးအယံာ်အဆံလၢဟးတဲအီထံရူၢ်ကီၢ်သဲးလၢ လိုင်းခိၣ်တရူၢ်န့ၣ် အကလဲၤမၤနၢၤမ့ၢ်အီၤလဲၤဆံးလဲၣ်. အလူငွေနဲ့ တော်လှန်ရေးလုပ်မယ် နိုင်မယ်လို့ နင်တို့ထင်နေတယ်။ ကြီးပွားလာတာလည်း ခေါင်းဆောင်တွေပဲ။ ကောင်းကောင်းမွန်မွန်နေရတာလည်း ခေါင်းဆောင်တွေပဲ။ ပြေးရတာ ပြည်သူ။ ဒုက္ခရောက်တာ ပြည်သူ။ ကျောင်းမတက်ရတာ ပြည်သူရဲ့ကလေးတွေ။ ဆင်းရဲသားတွေ သိလား။ အိၣ်န့ၣ် ဟးထၢသုးန့ၣ် ဟးထၢသုး ဟးထၢသုးဘျီဒုး တစ်ခုတည်းသော တပ်မတော်။ နဟးထၢသုး နမ့ၢ်မၤသးလၢ တစ်ခုတည်းသော တပ်မတော် ထၢသုးတဂ့ၤ. ဖျီဝဲသုတၢ်ကရၢကရိဝံၤန့ၣ် လဲၤဒိးလီၤသုကိးလၢ နေပြည်တော် န့ၣ် အူမ့ၢ်အီၤလဲၤ ကြိုဆိုနေတယ် အခုကနော်။ သွားစကားပြော နကလဲၤ federal လဲၣ် နတလဲၤဘျးစဲအသးလၢကီၢ်မိၢ်ပှၢ် နကလဲၤယဲလီၤ. ထံကီၢ်တဘ့ၣ် federal အိၣ်ခံဘ့ၣ်န့ၣ်ဧါ. ထံကီၢ်တဘ့ၣ် သမ္မတ အိၣ်လွံၢ်ဂၤလံ. ကွဲၤထူဝ့နာ်က့ကဲထီၣ် သမ္မတ လံ. မ့ၢ်မတဂၤလဲၤတီၣ်ထီၣ်လဲၣ်ဒ်ယတသ့ၣ်ညါဘၣ်. လၢယခါန့ၣ် ကဲဝဲဒၣ် ဥက္ကဋ္ဌ. ခဲခါအံၤန့ၣ် ကွဲၤထူဝ့ကဲထီၣ်ဒၣ်လၢ ဥက္ကဋ္ဌ သမ္မတ န့ၣ် မ့ၢ်အပျုၢ်ထီၣ်ဝဲသ့ၣ်ညါဘၣ်. အတပံတကၠီၣ်လၢၤဘၣ် ခိးသ့ၣ်ညါဘၣ်. ဦးဝင်းမြင့်လည်း သမ္မတပဲ. မင်းအောင်လှိုင်လည်း သမ္မတပဲ. ပြီးတော့ NUG ခေါင်းဆောင် ဘယ်သူလဲ ဟို ဒေါက်တာ တယောက်က ပြည်ပ ဟို အဝဲ ဝ့ၢ်နီၣ်မဲရံ အဝဲဒၣ် NUG အခိၣ်တဂၤန့ၣ် မံၤလဲၣ်. အဝဲဒၣ် သမ္မတပဲ. PDF ဟို နွေဦးတော်လှန်ရေး သမ္မတ. KNU လည်း ဥက္ကဋ္ဌ သမ္မတ လေးယောက် federal သွားမယ်တဲ့။ federal သွားမယ်ဆိုရင် သမ္မတ လေးယောက်ဆိုတော့ တၢ်ဒုးတၢ်ယၤကဝံၤဒီးကဝံၤက့ၤလီၤ. ဟါ ဒီတော်လှန်ရေးမှာ ဘယ်တော့မှပြီးမှာလဲ။ ဒီသမ္မတတွေက မသေဘူးဆိုရင် သုဆိကမိၣ်ပၠးစၢၤဘၣ်မး. အဃိန့ၣ် ကမျၢၢ်လၢတသ့ၣ်ညါသံၣ်ခိးတၢ်ဘၣ် တနၢ်ပၢၢ်တၢ်ဘၣ်ဒုး ပှၤမ့ၢ်ကွၢ်လီၤလံန့ၣ်န့ၣ် ဝံၣ် NUG ခးဒီးလံန့ၢ်ဒီးလံ ပှၤလဲၤကွၢ်လၢဟ ပြည်တွင်း န့ၣ် အတခးတၢ်ဒီတမံၤမံၤဘၣ်. အလူငွေရဖို့ တော်လှန်ရေးဆက်လက်ရဖို့ အအံၤ KNU မ့ၢ်ပာ်လီၤန့ၣ် မ့ၢ်တလါအတီၢ်ပူၤန့ၣ် တၢ်ဒုးကဲထီၣ်ညါန့ၣ် အဝီ 300 ဘျဲၣ် အဝီ 400 ဘျဲၣ် ဝံၣ် လဲၤခးကတၢၢ်ပှၤစခါတထံၣ်ခံထံၣ်စံၣ်အီၤဒီးတၢ်ဒုးတဘျီ, လဲၤခးကတၢၢ်ပှၤစခါခံထံၣ်သၢထံၣ်စံၣ်အီၤဒီးတၢ်ဒုးတဘျီ. တၢ်ဝဲန့ၣ်န့ၣ် မ့ၢ်တၢ်ဒုးလၢဒုးန့ၢ်ထံဒုးန့ၢ်ကီၢ် ဒုးန့ၢ်အပှၤကလုာ်တၢ်သဘျ့ဧါ. မ့ၢ်ဟးတဲအီၣ်ထံရူၢ်ကီၢ်သဲး ဟးလံၣ်အီၣ်တၢ်သ့ၣ်ညါ ဒေါက်တာစံစံမဟုတ်ဘူး ဒေါက်တာစံစံခွဲထွက်ပြီ NUG ကနေ ဒေါက်တာစံစံခွဲထွက်တာကြာပြီ ဘာလဲ မိန်းကလေးတစ်ယောက်လေ သူ့မျက်နှာ ဟိုဘာလဲ မပြောချင်တော့ဘူး သူ့မျက်နှာ လၢအဝဲဒၣ် န့ၢ်ဝ့လံၤခွါ တဲလၢအတအီၣ်လုၢ်ထံအီၣ်လုၢ်နိဘၣ်တဂၤန့ၣ် အဃိန့ၣ်မ့ၢ်ယအဲၣ်ဒိးတဲသု တၢ်လၢတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်ခဲခဲန့ၣ် အတပျီတရှဲလၢကမျၢၢ်ထံဖိကီၢ်ဖိအမဲာ်ညါက့ၤဘၣ်. ထံဖိကီၢ်ဖိမ့ၢ်ဝ့ၤဖးအဝဲသ့ၣ်န့ၣ် အဝဲတဲလၢထံဖိကီၢ်ဖိဟးဝ့ၤဖးကြီအဝဲသ့ၣ်, ဒီးတၢ်လၢပျိၣ်ပှ့ၢ်လ့လ့လၢ အဝဲသ့ၣ်မၤဝဲဒၣ်ခီဒုန့ၣ် မ့ၢ်တဲန့ၣ်တဲဒၣ်ဒုၣ်ဒါကသ့ၣ်ညါ အဝဲသ့ၣ်လဲၤတဲလၢပယီၤတၢ်ကစီၣ်ပူၤန့ၣ် တဲဘၣ်လၢပယီၤကျိာ်ဒံး, အမ့ၢ်တဲကမျၢၢ်လၢပှၤကညီကျိာ်န့ၣ် အဝဲဒၣ်ဒုၣ်ဒါကသ့ၣ်ညါတဲဝဲဒၣ်, အလဲၤတဲလၢပယီၤကျိာ်ဒုၣ်ဒါတသ့ၣ်ညါဘၣ်, တၢ်အဒုၣ်ဒါန့ၣ်ပှၤကညီဒီး တမ့ၢ်ပယီၤဒီး အဃိန့ၣ် အအံၤ ကၠီၤမိၤၡ့နီၣ်ဂံၢ်ခံ ကၠီၤမိၤၡ့လၢ အဝဲဒၣ်တဲတထီဘၣ် ပယီၤဖိတဂၤအံၤ တမ့ၢ်ကၠီၤမိၤၡ့လၢတကျ့မဲာ်တဂၤဘၣ်. ယာယီအစိုးရ ဘၣ်လဲၣ်, ယာယီအစိုးရ ဒူဝါလၡိလ ဘၣ်လဲၣ်, ဖးတဘၣ်နီၤ. တၢ်ဒုးစဲးပြဲးဝဲလဲၣ်, တၢ်ဒုးမၤအိၣ်မဲာ်, တၢ်ဒုးမၤသံကမျၢၢ်, တၢ်ဒုးမၤဖှီၣ်ကမျၢၢ်. အဘၣ်လၢကမျၢၢ်မ့ၢ်ဖှီၣ်ခဲလၢာ်ခဲဆ့ဘျီဒုမး, ကမျၢၢ်ဂံၢ်ဘါမ့ၢ်တအိၣ်လၢၤဘၣ်, ကျိၣ်စ့တအိၣ်လၢၤဘၣ်, စံးဘှါယဲတအိၣ်ဘၣ်, ကမျၢၢ်န့ၣ်မ့ၢ်ဖှီၣ်သံလံဘျီဒီး အဝဲခီပညီန့ၣ် အကၢၤဝဲဒၣ်န့ၢ်လံမး, တုၤလၢအမ့ၢ်ကၢၤဒၣ်န့ၢ်ဖီဖဲအကမၣ်န့ၣ် ကမျၢၢ်ထီဒါတဘူၣ်လၢၤဘၣ်, ကမျၢၢ်ထီဒါနာ်က့ဂံၢ်တအိၣ်ဘၣ်ယဲန့ၣ်မး. တၢ်န့ၣ်အဝဲသ့ၣ်တၢ်မုၢ်လၢ်ကွၢ်စိ that's the goal. ပစံးတၢ်န့ၣ် ကဲဝဲဒၣ်လၢပ မၤစၢၤဝဲဒၣ်လၢပှၤဘၣ်ဒိဘၣ်ထံး, ပှၤဖိဖိ အံၤတၢ်တဒုနီၤ, ပှၤဆိးက့ဆိးက့ဆါပီ, တမ့ၢ်ထဲလၢကညီပှၤ ဟဲလၢကရ့ၣ်နံၤ, ဟဲလၢပယီၤမတၤ ပကမၤစၢၤဝဲခဲလၢာ်ခဲဆ့လီၤလီၤလီၤ, တမ့ၢ်ထဲလၢသုးမုၢ်သံၣ်ဘိအဂီၢ်ဘၣ်. တၢ်ခါအဝဲတဲဒၣ်ဘၣ်ဃးဒီးလၢ အဝဲဒၣ် အိၣ်မဲာ်ထၣ် အဝဲဒၣ်တၢ်ဆါဟံၣ်န့ၣ် အယၢၤထီၣ်ယမံၤလၢတၢ်ကလီကလီအပူၤအဃိသတးန့ၣ် ယကဘၣ်က့ၤတဲကဒါ ပှၤတဒူၣ်အံၤမး ယထံယကီၢ်တန့ၢ်လၢၤဘၣ် ယသ့ၣ်ညါမး. အဘၣ်လဲၣ် ပခိၣ်ပနၢ်တဒူၣ်အဝဲတဲကြီတၢ်အံၤ, အတဲဒၣ်အဆင့်အတန်း အပတီၢ်အ level န့ၣ်, ယတဲသု, နလဲၤကိးန့ၢ်ပယီၤကဲသဒၢစါလၢအဝဲဒၣ်ကျဲကပၤတဂၤ, နမ့ၢ်လဲၤထီၣ်တဲလၢစ့ခိၣ်လၢပခိၣ်ပနၢ်လၢအဒိၣ်အထီတဂၤ လဲၤတဲလၢစ့ခိၣ်န့ၣ် ကွၢ်ထံလၢာ်သိဒံး. အန့ၣ် အဝဲသ့ၣ်ကလဲၤတဲထံရူၢ်ကီၢ်သဲးလၢဘျီၣ်ဒိၣ်ပူၤ, ဘၣ်လဲၤဝဲယဲသိးဖုမုၢ်ထူစ့ဖိန့ၣ်, ထီၣ်လဲၣ်ဒ့ ထီၣ်ဒဲးလံကါတဘၣ်, ဆ့ၣ်နီၤဒီး ဟးဝ့ၢ်ဝီၤသၢဝီလွံၢ်ဝီမးလဲၤဆ့ၣ်နီၤဘၣ်. နကွၢ်စးလၢအဝဲသ့ၣ်လဲၤမၤမဲာ်ဆှးလီၤအဝဲသ့ၣ်သးန့ၣ် KTLA စးပေါ်ကတည်းက နင်တို့ရွာမှာ မင်းချတော့ဘူး နင်တို့အမေကို သွားလိုနေလို့လား။ နင်တို့အမေကို KTLA သွားလိုနေလို့လား။ ဟမ် နင်တို့ရွာမှာ KTLA ရှိလို့လား။ ဟမ် စီၤအဲၣ်စိ နကဲပှၤကညီတမ့ၢ်ယၤ ဟါ, ဘၣ်လဲၣ်နဘၣ်ဟဲ comment ယၤလၢပယီၤကျိာ်, ဟါ, ဘျီၣ်မဲာ်, နအိၣ်တၢ်လီၢ်တၢ်ကျဲဘၣ်လဲၣ်လၢ KTLA အိၣ်ထီၣ်ဘျီဒ်န့ၣ် နင်တို့ရွာမှာ အဝဲဒၣ်, နင်တို့ရွာမှာ ဟို, မင်းချတော့ဘူး မတၤဒုတော့ဘူးန့ၣ် ဟါ, KTLA လဲၤခးလၢနသဝီပူၤန့ၣ်, ဘျီဟးတီၢ်ထီၣ်တၢ်ဆီၣ်ထွဲမၤစၢၤလၢထံချၢကီၢ်ချၢန့ၣ်, ဘျီဟးဒဲလီၤသးနါပှၢ်န့ၣ်, ဟါ ဖျီမဲာ်, ယအိၣ်မူဂ့ၤထီၣ်ဖးလံနၤဝါ, တဘျီညါအံၤတဆိတၢ်လၢၤဘၣ်. ဖဲ COVID ဒီးပတၢ်ထံၣ်တၢ်ပညိၣ်သ့ၣ်တဖၣ်လၢထံဆၢကီၢ်ဆၢပူၤ ဒီးဘၣ်ဃးအီၤလၢ သုးမီၤစိရိၤလၢ မင်းအောင်လှိုင် သ့ၣ်တဖၣ်ပာ်ဝဲဒၣ်လၢတတီၤတတီၤဘၣ်လၢ ဘၣ်ဃးအီၤလၢပယီၤသုးအိၣ်ဆၢကတီၢ်ဃာ်လံနီၤ, ပန့ၣ်အခဲန့ၣ်ဒုး 4 နံၣ်တီၢ်ပူၤ 5 နံၣ်တီၢ်ပူၤလံနီၤ. ဘၣ်ဆၣ်သနာ်က့နီၤ ပအဲၣ်ဒိးတဲနီၤ တၢ်လၢတၢ်ဂ့ၤအိၣ်န့ၣ် တၢ်အၢဒုးအိၣ်ဝဲ, တၢ်အၢအိၣ်န့ၣ် တၢ်ဂ့ၤအိၣ်ဝဲဒၣ်နီၤ. ဘၣ်ဆၣ်ဒီးအခဲန့ၣ်ဒုး ယအဲၣ်ဒိးဟဲတဲဝဲဒၣ်လၢဒီပုၢ်ဒီဝဲၢ်သ့ၣ်တဖၣ်အဂီၢ်န့ၣ် အခီပညီန့ၣ် ပတဲအီၤလၢအခီၣ်ထံးလံ တီၢ်ဒီးတၢ်ဂီၤတၢ်ဂီၤတၢ်ဖီၣ်သ့ၣ်တဖၣ်တဂ့ၤ. ပနၢ်ဟူလၢစးထီၣ်ဖဲပသူၣ်ထီၣ်ဝဲဒၣ်လၢ ယကတဲနၤ, နတၢ်ဆါဟံၣ်တဖျၢၣ်န့ၣ်မး, နဝၤ နတၢ်ဆါဟံၣ်တဖျၢၣ်န့ၣ် အိၣ်လူၢ်တၢ်ခံဒါ အိၣ်လၢတၢ်ကဆိးန့ၣ် အိၣ်လၢလ့ကဆိးန့ၣ်, ပှၤလဲၤတ့ထီၣ်မးန့ၣ် အခီၣ်ထံးသ့ၣ်သ့ၣ်သ့ၣ်မနုၤဒ်န့ၣ်မးတကူးဘၣ်, ပှၤကးဘၢဝဲဒၣ်. ဝံၤန့ၣ်ပှၤလဲၤနာ်က့တမ့ၢ်ပှၤဒိတၢ်ဂီၤန့ၢ်ဘၣ် တၢ်ဆါဟံၣ်တဖျၢၣ်န့ၣ်, ပှၤလဲၤတီၢ်ထီၣ်တၢ်ဂီၤန့ၣ် မတဂၤလီၤ. ဝဲဒၣ်ပက့ၤလီၤတတုၤဘၣ်. ကဲသိးဒီးလၢပှၤခူၣ်ထူခူၣ်လွဲခူၣ်မတၤဒုတဒူၣ်န့ၣ်န့ၣ်, တမ့ၢ်လၢပလဲၤဟၢပက့ၤတုၤဘၣ်. ပှၤကညီလၢလဲၤတုၤတဒူၣ်န့ၣ် တီၢ်ထီၣ်မးလီၤပထံၣ်ဘၣ်. နဝၤ, နၤလီၤမုၢ် ကဒံဒၣ်လၢဃိၣ်လိာ်ကျိနံၤ, ကဒံဒၣ်လၢဃိၣ်လိာ်ကျိနံၤန့ၣ် တဖျၢၣ်န့ၣ် တဲဝဲဒၣ်ထါကၢလီၤလံနီၤ ထါကၢ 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 ဒီးပတဲအီၤလၢန့ၣ် ဂုာ်ကျဲးစၢး တြီဆၢက့ၤဝဲဒၣ်လၢတၢ်ဘံၣ်တၢ်ဘၢသ့ၣ်တဖၣ် ဘၣ်ဆၣ်ဒီးကဲအံၤနီၤ တၢ်လၢပှၤကညီန့ၣ် တလဲၤတပှဲၤနီတဂၤဘၣ်နီၤ. နသ့ၣ်ညါမး. တၢ်ဘံၣ်တၢ်ဘၢတအိၣ်ဘၣ် တီဒီးဝဲ အခဲအံၤဒုးပထံၣ်သ့ၣ်ညါလီၤနီၤ. ဟဲခးဝဲခံဘျီ တတၢတဘျီန့ၣ် ပသ့ၣ်ညါပာ်လံလၢဖီထး ပှၤလဲၤခးဝဲဒၣ်လၢဖီထး ဝံၤဒီးမးပခးဝဲဆူတၢ်လ့ပၤနီၤ. ဖဲဖီထးဝံၤဒီးန့ၣ် မုၢ်နၤခီပၤ ဟဲတ့ၢ်လီၤဝဲခံဖျၢၣ်နီၤ. ဘၣ်ဒိဝဲဒၣ်ဃုာ်ဒီးလၢတၢ်ဖိတၢ်ဝဲန့ၣ် OPD နီၤ ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဒီးပလီၢ်ဒီသဒၢဂၤလၢပဝဲသ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ စံးဘျုးဘၣ်ကစၢ်ယွၤလၢန့ၣ်နီၤ တၢ်ဘၣ်ဒိဘၣ် နကလဲၤဒီသဒၢယဲလဲၣ်, နကဘီယူၤသိ, တမ့ၢ်ပှၤဟဲလၢပှၤခီ, ပှၤဟဲလၢမူခိၣ်. နဘၣ်သးဒီသဒၢဧါ, နဘၣ်သးဒီသဒၢန့ၣ် သုးက့ယဲၢ်ပူၤန့ၣ် ထုးထီၣ်ဝဲ BPLA ခဲလၢာ်, ကယဲၢ်မ့ၢ်သုကျါန့ၣ် နိဟးထီၣ် PDF ခဲလၢာ်မး, သုပှၤကညီဖိကျါန့ၣ် တၢ်ဘံၣ်တၢ်ဘၢကအိၣ်. ကွၢ်စၢ်ဝဲဟဲတုၤလီၤတၢ်လၢမဲာ်တဝီဖဲမဟါကၢ ဟဲတုၤလၢန့ၣ် ထံၣ်ဝဲလၢတၢ်ဆါဟံၣ်တီတီယဲၢ်လီၤန့ၣ်သ့ၣ်, လဲၤဘၣ်နီၤလၢဒဲဖိတဖျၢၣ် နသုကျါန့ၣ် အိၣ်ကနဲၣ်ပယီၤလီၤဒီး, နကလဲၤအိၣ်တၢ်ဘံၣ်တၢ်ဘၢယဲလဲၣ်. တုၤလၢပှၤဟဲထါကဲၤလီၤညါန့ၣ် ပှၤသ့ၣ်ညါန့ၣ် အလီၢ်ကဲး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 န့ၣ်, နကွၢ်ဃဲပာ်န့ၣ်, သရၣ်ဒိၣ်သရၣ်ထီကလဲၤအိၣ်ဖှိၣ်တၢ်အိၣ်ဖှိၣ်န့ၣ်, ပယီၤလဲၤသ့ၣ်ညါဒ်လဲၣ်, လၢမုၢ်နံၤမုၢ်သီလၢနၣ်ရံၣ်နၢ်ဖီခဲလၢာ်န့ၣ်, ဟါ နသုတၢ်ဘံၣ်တၢ်ဘၢအိၣ်ဖဲလဲၣ်, ဖဲလဲၣ်, အဝဲဒၣ် ရီဘံၣ်မူ, သူမှဲကျၢကၢ သုဟးဝဲဒၣ်ဃိၣ်လိာ်ကျၢကၢ ထိၣ်ကျၢထါ ဃိၣ်လိာ်ကျိခံခီမတၤဒ်လဲၣ်, နတဲမ့ၢ်ပယီၤပျီလၢာ်လံ, ယတဲနၤဃိၣ်လိာ်ကျိနံၤမးန့ၣ် သုတပူၤဒံးဘၣ်. တဲလၢသုကလဲၤလီၤလၢမါတလ့နဲဘံဒီတဂ့ၤ, ဖဲဃိၣ်လိာ်ကျိကၢခိၣ်န့ၣ်မးန့ၣ်, သုဘၣ်စံၣ်ဒံး. ဘျီန့ၣ်ကဟးပာ်ပာ်ဒ့ၣ်ပာ်ကမၣ်လၢပှၤဟးပာ်အီၤလၢလဲၤခိၣ်, အိၣ်နသုတဒူၣ်န့ၣ်လီၤ. မ့ၢ်လဲၤမၤစၢၤတၢ်ဖဲလဲၣ်ဒိလီၤလံ, ကလဲၤထီၣ်ချံအီၤလဲၣ်ဒိလီၤလံ, ကမၤမတၤဒ်လဲၣ်ဒိလီၤလံ, ဟဲက့ၤလၢကီၢ်သူလ့ၤလံသုဒိလီၤလံ, ကီၢ်သူလ့ၤန့ၣ် သုမ့ၢ်တဒိလီၤဘၣ် ကီၢ်ချၢထံၣ်တသ့ဘၣ်. ဝံၤန့ၣ်ပှၤဒိတၢ်ဖိ သုဒိတၢ်ဖိဒ်န့ၣ်မး တမ့ၢ်လၢတၢ်ကမၣ်အိၣ်ထဲန့ၣ်ဘၣ်. တၢ်ကမၣ်အိၣ်န့ၣ်သုသ့ၣ်ညါ, သုတူၢ်လိာ်ပယီၤလၢသုကျါအဃိန့ၣ်, လၢသုတတဲလၢပယီၤတဂ့ၤ, သုပှၤကညီခိၣ်နၢ်လၢတဲပှၤကညီလီၤလဲ, မိၢ်ပှၤကညီပၢ်ပှၤကညီမးန့ၣ်, ကဲတၢ်မဲာ်ချံလၢသုကျါန့ၣ် သုတသ့ၣ်ညါဘၣ်. သုပီၤသုယီၤ, ဘျီသုဘျ့ပှၤညီလၢ အဝဲဒၣ်ဟုထံချၢကီၢ်ချၢ, တၢ်ဆါဟံၣ်ဖျၢၣ်န့ၣ်မတၤတ့ထီၣ်လီၤ, ပှၤထံချၢကီၢ်ချၢတ့ထီၣ်လီၤ. သုဃ့တၢ်မၤစၢၤလၢလဲခိၣ်လီၤ, လၢတ့ထီၣ်တၢ်ဆါဟံၣ်တဖျၢၣ်န့ၣ်, ကမျၢၢ်လၢထံချၢကီၢ်ချၢတ့ထီၣ်လီၤ. လၢခံန့ၣ် သုက့ၤစီၤကါကဒါကမျၢၢ်လၢထံချၢကီၢ်ချၢလီၤ. အအံၤဃ့ဒီးလံ. တၢ်ဆါဟံၣ်မ့ၢ်ဟဲကဲထီၣ်ဒီး ပှၤဟဲတုၤလီၤဒီး လၢသုတၢ်ဘံၣ်တၢ်ဘၢတအိၣ်ဘၣ်ဖီခိၣ်န့ၣ်, ပှၤကီၢ်ချၢဒီးလီၤ. ခီဖျိလၢပှၤကီၢ်ချၢအဃိဒီးလီၤ. သုတဒိဘၣ်ပှၤကီၢ်ချၢထံၣ်တသ့ဘၣ်. ထံၣ်တအိၣ်နီတဂၤဘၣ်. ဒီးတနံၤအံၤန့ၣ်ဒုး လီၤတံၢ်လီၤ, လီၤတံၢ်ခြါလီၤနီၤ. ဟဲတ့ၢ်လီၤဝဲဒၣ်လၢ မဲပိၢ်န့ၣ် လၢ ဝဲဆှၢ အဝီဝါ, ဟဲတ့ၢ်လီၤဝဲဒၣ်န့ၣ် အဖျၢၣ်လၢ 10, ဖျၢၣ်လၢ 15 ဖျၢၣ်နီၤ. ဒီးယိၤကီၢ်ပူၤန့ၣ် လီၤဝဲဒၣ်တဖျၢၣ်. ယအဲၣ်ဒိးတၢ်ယသးတဲအီၤန့ၣ်လိၤလိၤန့ၣ်နီၤ, အခီၣ်ထံးဒီးယသးအ့ၣ်န့ၢ်ရၣ်နီၤ, ဘၣ်ဃးဒီးလၢပှၤဘၣ်မူဘၣ်ဒါသ့ၣ်တဖၣ်အံၤန့ၣ်, လၢပဂုာ်ကျဲးစၢးလံဒီး ဘၣ်မနုၤဃိဟဲခးလၢ တၢ်ဆါဟံၣ်တဖျၢၣ်န့ၣ် ပဂုာ်ကျဲးစၢးဟံးန့ၢ်မၤ, အဝဲ မၤန့ၢ်က့ၤအသးသမူသ့ၣ်တဖၣ်တဘျုး နတပံဘၣ်လီၤ. ပှၤပာ်သုလၢဒုၣ်ဒါ, သုလဲၤခးပှၤစခါတဖျၢၣ်ဂ့ၤတဖျၢၣ်တဖျၢၣ်ဂ့ၤတဖျၢၣ်, ပှၤမ့ၢ်သ့ၣ်ညါသုတၢ်လီၢ်တၢ်ကျဲအကပာ်အိၣ်ဘှံးနၤ. နသုဟးတဲလၢသုထီၣ်စခါန့ၣ်ဒီဒူၣ်န့ၣ်, စခါကိးဖျၢၣ်ဒီးလၢသုထီၣ်န့ၣ်, သုဟံးန့ၢ်တၢ်ဘံၣ်တၢ်ဘၢန့ၢ်ပှဲၤဖျၢၣ်လဲၣ်တဲဒ်. သုဟးခးညီလၢ drone ဖိဆံးဆံးဖိ, ယူၤန့ၢ်န့ၢ်တန့ၢ်န့ၢ်, မ်န့ၣ်သုသူအါလၢ အဝဲဒၣ်ဟုပှၤသုးဖိနီၣ်ဂံၢ်, သုထီၣ်စခါတဖျၢၣ်တဖျၢၣ်န့ၣ်, သုတဲသုခူၣ်ထူသုခူၣ်လၢ သုကပှ့ၤတၢ်စုကဝဲၤမ့ၢ်ယါ, သုတၢ်ခးကျိကဘီယူၤတဒူၣ်န့ၣ် သုလဲၤပာ်က့ၤဖဲလဲၣ်. တဲဒ်သိးခိၣ်နူာ်တမၤတၢ်မၤဘၣ်ဒီး ဖျၢၣ်ညါ, စုဒုးခီတုၤမတၤလဲၣ် တၢ်ယိၤကီၢ်ဆၢပူၤန့ၣ် အရ့ဒိၣ်ကတၢၢ်လီၤ. အဃိသတးဒီပုၢ်ဝဲၢ်သ့ၣ်တဖၣ် ယအဲၣ်ဒိးတဲလၢလိၤလိၤလီၤနီၤ. အခဲအံၤန့ၣ် တၢ်ဆါဟံၣ်န့ၣ် လီၤဘျၢကၠီလံ, ရၤလီၤ ဝဲတၢ်ကစီၣ်သ့ၣ်တဖၣ်, လၢညါခါဒုး ပပာ်ခူသူၣ်ဂၤဒုး မိၣ်တၢ်ရၤလီၤမ့ၢ်ဧါ, ခဲန့ၣ်ရၤလီၤ ပဟ့ၣ်တၢ်ခွဲးတၢ်ယာ်လံသုန့ၣ်, ရၤလီၤတကူၣ်န့ၣ်, ကိးတဂ့ၤ, နအူမဲာ်ထါမးန့ၣ် အတၢ်ဆါဟံၣ်အိၣ်ဧါ, မ့ၢ်ပတသ့ၣ်ညါဘၣ်ဝဲဒၣ် ပှၤဟဲစၢၤလီၤဘီမးလီၤ ပသ့ၣ်ညါလၢအူမဲာ်ထါတၢ်ဆါဟံၣ်န့ၣ်, အဝဲဒၣ် ပှၤဘၣ်ဒိဘၣ်ထံး ပှၤသံ, ဖါတံၢ်လၢအမဲာ်သၣ်ချံဖျိးတဂၤန့ၣ် သုနီၣ်ဘၣ်ဒံးဧါ. ဝံၤဝဲပှၤဘၣ်ဆှၢလၢခံမ့ၢ်ဝဲတဆှၢဘၣ်, ပှၤကဆှၢလၢမုၢ်တနံၤ ဖဲမုၢ်ဃုနံၤ ပှၤဟဲလီၤခးကဘီယူၤဘျီဒုး အစ့ၢ်အခိၣ်သၣ်ကဘၣ်ထဲအသံလိာ်ဖဲဖဲန့ၣ်န့ၣ် အန့ၣ်သုမ့ၢ်တပာ်ဖျါလၢ KIC တၢ်ကစီၣ်ပူၤဘၣ်, သုပာ်ဖျါလၢအိၣ်မူခံဂၤန့ၣ်လီၤ. ဖုသးပှၢ်သံဂၤန့ၣ်မးသုတပာ်ဖျါဘၣ်. အအံၤန့ၣ် နသုတဲလၢ ပာ်လီၤကီၢ်ပာ် သုကစၢ်လဲၤပာ်လီၤ. တၢ်ဆါဟံၣ်လီၤကရဲအပိၢ်စၢ်န့ၣ် ပလဲၤဒိတဒုဘၣ်. သုပာ်လီၤမးပထံၣ်လီၤ, သုမ့ၢ်တပာ်လီၤပတထံၣ်ဘၣ်. ဒီးနအူမဲာ်ထါတၢ်ဆါဟံၣ်နာ်က့န့ၣ်မး ပဘၣ်တသ့ၣ်ညါလၢတၢ်ဆါဟံၣ်အိၣ်ဖဲန့ၣ်တဖျၢၣ်ဘၣ်. ခိၣ်နူာ်မ့ၢ်ဟးဂီၤန့ၣ် တဲလၢခိၣ်နူာ်ဟးဂီၤ. ဝံၤန့ၣ် နမ့ၢ်လိၣ်ဘၣ်တၢ်ဆါဟံၣ် အဝဲ နမ့ၢ်လိၣ်ဘၣ်အဝဲဒၣ် ခိၣ်နူာ်တၢ်ဆါဟံၣ်န့ၣ်တဲယၤ, ယကဆှၢဃီၤနၤ. ထီၣ်လံာ်စီဆှံကၠိ, နကမၤသုးမ့ၢ် နကထီၣ်လံာ်စီဆှံကၠိလဲၣ်တဲယၤ. တၢ်လၢနီၢ်သးလဲၤနီၢ်ခိန့ၣ်မၤယီတဂ့ၤ အပ့ၤပိာ် လၢယကလဲၤကူၣ်လီၤန့ၣ် လၢ Sky မူဧါ, အဝဲပှၤမုၢ်တတီၤ တီလီၤ တီလီၤခဲလၢာ်, ယတဲလိၤလိၤလၢသုကိးဂၤဒဲးနီၤ, တီလီၤ တီလီၤ အိၣ်မံထါတၢ်ဆါဟံၣ်န့ၣ်, ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပပှၤကလုာ်သ့ၣ်တဖၣ်အဂီၢ်. မ့ၢ်ယဲန့ၣ် အူမဲာ်ထါတၢ်ဆါဟံၣ် ပှၤဟဲကွံာ်လီၤန့ၣ်အီၤဒုး စကဲမူလဲၤကွံာ်လီၤလၢကဘီယူၤနီၤ. စကဲမူလဲၤကွံာ်လီၤလၢကဘီယူၤဝဲန့ၣ်, ဘျီစကဲမူစဲးဖိလၢမ့ၢ်အီၤလဲၤအိၣ်မ့ၢ်ဟဲတုၤလီၤယဲန့ၣ် ဟါ နစးထီၣ်လၢလၢယတဲတၢ်ကစီၣ်န့ၣ် အူမဲာ်ထါတၢ်ဆါဟံၣ်ယတ့ထီၣ်လၢ live ခိၣ်တဘျီဘျီဧါ. လဲၤဃုကွၢ်ယ Facebook ခံဖျၢၣ်လၢာ်န့ၣ်, ယတ့ထီၣ်လၢယ Facebook ခံတဘျီဘျီဧါ, တၢ်ဆါဟံၣ်အတၢ်ဂီၤတၢ်ဖီၣ် အပိၢ်စၢ်အိၣ်စဲလဲၣ်မး ယတသ့ၣ်ညါဘၣ်. နဝၤ ကၠီမိၤစ့ဘျီၣ်မဲာ် အအံၤဃဲပာ်, ပှၤဟဲကွံာ်လီၤတၢ်လၢဃဲပာ်သရၣ်ဘၣ်ဒိသရၣ်သံဂၤတဒူၣ်န့ၣ် ပှၤရှဲလဲလိာ်လီၤ. ယ Facebook ခံတဖျၢၣ်ယတရှဲဘၣ်. ဘၣ်လဲၣ်, ယသ့ၣ်ညါတၢ်အါန့ၢ်မးနၤဒ်အဃိန့ၣ် နဘၣ်လိၣ်မၢပရှဲန့ၢ်ဆူၣ်ဘၣ်. တၢ်မဲာ်ချံန့ၣ် သုဘုၣ်ဂၤဘၣ်သုခီၣ်ထံးန့ၣ်လီၤ. သုတကျိးသံဘၣ်, သုတကျၢၤသံဘၣ်, တပိာ်ကျိၤဘၣ်. နဝၤ, နသု KNU န့ၣ် လီၤဘျၢလၢာ်လံ. ပယီၤဟဲနုာ်လီၤလၢအဝဲသ့ၣ်ကျါ နၤနမးဒံး, အဝဲဒၣ်တၢ်ဂီၤဖီၣ်စုကဝဲၤလၢခါဃၢၤဒံး, လၢသုလီၢ်ခၢၣ်သးန့ၣ် ပယီၤလဲၤလဲၤလီၤ. စံဟါ, ကၠိသရၣ်သရၣ်မုၣ်ဧါ, ပှၤသိၣ်လိတၢ်လၢ computer computer န့ၣ် ပယီၤလဲၤလဲၤလီၤ. ဝံၤန့ၣ် ပှၤဟဲစၢၤလီၤသုလီၢ်ခၢၣ်သးချုးလီၤချုးလီၤန့ၣ် ပယီၤအိၣ်လၢသုကျါလံဧါ. တၢ်မဲာ်ချံအိၣ်လၢသုကျါလံ. တလိၣ်ဘၣ်တဲတၢ်ကစီၣ်ဖိဘၣ်. ပဝဲဒၣ်ပဆၢသွဲးလၢမ့ၢ်အီၤလဲၣ်တအိၣ်ဘၣ်. ဟဲဟ့ၣ်ယၤမ့ၢ်အီၤလဲၣ် ဖိနီၣ်ဂံၢ်လၢလံ. ယကစဲးဖိလၢမ့ၢ်အီၤလဲၣ်အိၣ်ဒီး ယကတဲအီၤ ကရင်ပြည်နယ်ကို ပေးလိုက်, ဦးမင်းအောင်လှိုင်ရဲ့ ကရင်ပြည်နယ်ကို ပေးလိုက်, ကရင်ပြည်နယ် ပေးတော့မှ ကရင်တွေကလေ ဘယ်လိုအုပ်ချုပ်ရေးလုပ်ရမယ်လဲ သူတို့မသိဘူး, သိလား. သုန့ၣ် ယတဲသု မ့မ့ၢ်ယကဲမ့ၢ်အီၤလဲၣ်န့ၣ်ယါ, ယဟ့ၣ်လီၤခီလၢသုကီၢ်လီၤ. ယတဟဲမၤပ့ၤပိာ်သးလၢသုကီၢ်ဘၣ်. အဘၣ်လဲၣ် သုပ့ၤပိာ်သံလီၤ. အအံၤမ့ၢ်အီၤလဲၣ် ဟဲမၤပာ်စဲးသးလၢသုကီၢ်အံၤန့ၣ် အမံၤဟးဂီၤဖးဒိၣ်ညါ. မ့ၢ်သ့မ့ၢ်ဘၣ်ဟ့ၣ်လီၤသုလံ. ယမ့ၢ်ကဲအီၤန့ၣ် ယဟ့ၣ်လီၤခီလၢသုကီၢ်လီၤ. ဝံၤဒီးသုကဒဲကဒဲလီၤမး, သုပၢသုပြးတဘၣ်န့ၣ် သုကခးသံလိာ်သးလီၤ. ခဲကဲန့ၣ် အိၣ်ဒံးလၢမ့ၢ်အီၤလဲၣ်တဂၤန့ၣ်ဒီး သုဟးဆါအီၣ်ဝဲဒၣ် မ့ၢ်အီၤလဲၣ်မံၤ လၢထံဂၤကီၢ်ဂၤ သုဟးမၤအီၣ်ထံရူၢ်ကီၢ်သဲး. မ့ၢ်ဘျီဒီးသုပီလၢ NUG PDF တဒူၣ်န့ၣ် သုဟးမၤအီထံရူၢ်ကီၢ်သဲး, သုပှၤကလုာ်ဘၣ်စံၣ်မှံဟးဖျိးလဲလိာ် သုဟးမၤအီထံရူၢ်ကီၢ်သဲး, သုအီၣ်န့ၣ် သုမံန့ၢ်နီၤ. သုလဲၤခးဝဲညီဒီး ပှၤဟဲခးသုဝဲ, သုကလဲၤကီၢ်စၢဖှိၣ်တမ့ၢ်ဧါ, လဲၤဘျးစဲလိာ်သးမး, သုတလဲၤဘျးစဲသးဒီး သုထီဒါသုပဒိၣ်ဒီး, သုထီဒါသုပဒိၣ်ဒီး သုပဒိၣ်ဟဲခးသံဝဲသုန့ၣ်, ဟါ, သုကလဲၤလၢကီၢ်ပယီၤကီၢ်စၢဖှိၣ်ဒီး သုကီၢ်မိၢ်ပှၢ်ဟဲခးသံသုပှၤကလုာ်ကလၢလီၤဒီး, သုကဟးတဲအီၤဒီးထံရူၢ်ကီၢ်သဲးလၢ ပယီၤတဒူၣ်န့ၣ်လဲလိာ်လၢ်, ဟါ, PDF လ့ဝ့ၤန့ၣ်ထံၣ်လံဧါ. အအံၤ PDF လ့ဝ့ၤန့ၣ် လၢစကဲမူအဃိဒီးလီၤသၢ, ဟါ. သုကတဲလၢပှၤတၢ်ကရၢကရိလၢအဂၤတဂ့ၤဘၣ် မတၤဒုတဂ့ၤဘၣ်, နသုန့ၣ်သုလၢပှဲၤထဲလဲၣ်. သုလုၢ်အီၣ်သုထံဖိကီၢ်ဖိန့ၣ်ထဲလဲၣ် ကးဝဲသု. လၢသုးက့ဃုန့ၣ် KNU အိၣ်ခိးမၤအိၣ်မဲာ်, အဝဲဒၣ် DKBA အိၣ်ခိးလုၢ်အီၣ်ကမျၢၢ်, အိၣ်ခိးမၤအိၣ်မဲာ်လၢတၢ်ဒုးတၢ်ယၤ ပဝဲဒၣ်ပခးပယီၤ ပဝဲဒၣ်ပခးပယီၤ, DKBA တခးပယီၤဘၣ်, BGF တခးပယီၤဘၣ်, KTLA တခးပယီၤဘၣ်, ပဝဲဒၣ်ပခးပယီၤ, ဒီးသုခးပယီၤဒီးသုဟံးန့ၢ်ကမျၢၢ်တၢ်ဘံၣ်တၢ်ဘၢန့ၣ်ထဲလဲၣ်, တဲဝဲယၤလံ. လၢန့ၣ် DKBA မွဲဒီးလံဘၣ်လုၢ်အီၣ်လၢကမျၢၢ်တကထိထိခံကထိထိန့ၣ် လၢသုးက့ယဲၢ်န့ၣ် ပှၤအိးထီၣ်တၢ်ဒုးပှၤခးပယီၤန့ၣ် KNU, ပှၤက့ၤလုၢ်အီၣ်ကဒါကမျၢၢ်န့ၣ်လၢ အဝဲဒၣ်သီခါဘီဒီမူ သုဆိကမိၣ်ပျးမး. အန့ၣ်သုလၢသုပှဲၤသုဝဲဒၣ်လဲလိာ်သနီၤ. နမ့ၢ်အူ နအူမ့ၢ်ထါတၢ်ဆါဟံၣ် အဝဲဒၣ်လဲၣ် သုးက့ယဲၢ်န့ၣ် တၢ်ဆါဟံၣ်အိၣ်ဖဲအူမ့ၢ်ထါတဖျၢၣ်မးဝဲဒၣ်ပတသ့ၣ်ညါဘၣ်. ဘၣ်လီၤဘၣ်မးအံၤတီလီၤ. ဟါ, သုကျါန့ၣ်တၢ်မဲာ်ချံလဲလဲလီၤနဟါ, တလိၣ်လၢလၢပှၤတၢ်ကစီၣ်ဖိတဲလီၤဘၣ်. ပဝဲဒၣ်ကဲသိးဒီးပှၤန့ၣ်မး ပကတဲတၢ်ကစီၣ်လီၤ, ပကပဲာ်ထံနီၤဖးပခိၣ်ပနၢ်လီၤ, ပကတဲအၢသီသီလီၤ. လၢပကသ့ၣ်စးကဖီးလၢလၢ ပကဘၣ်ပာ်လီၤတၢ်လၢလၢအလီၤဝဲဒၣ်အလီၤပျံၤလီၤဖုးလီၤတၢ်ဘၣ်ယိၣ်လၢပှၤကလုာ်ဖီခိၣ် ပတပာ်လီၤနီတဘျီဘၣ်. နခိၣ်နနၢ်အီၣ်ဟုၣ်အီၣ်တၢ်ဘျၣ်အီၣ်တၢ်တဒူၣ်န့ၣ် နဘၣ်တဲဝဲ. ဟုၣ်အီၣ်တၢ်ဘျၣ်အီၣ်တၢ်တမ့ၢ်ဟုၣ်ယိယိဘျၣ်ယိယိလၢၤဒီး နကမျၢၢ်သံကလၢာ်လီၤဒီး သုကလဲၤတၢ်ကီၢ်ဆၢဖှိၣ်ဖဲလဲၣ် ကဲဆၢဖှိၣ်ထီၣ်တၢ်သံတၢ်ပှၢ်န့ၣ် အသံလၢာ်လီၤနသုတၢ်န့ၣ်. အအံၤသုးက့နွံန့ၣ် ပှၤဟဲတုၤလီၤကဒါဘိလဲလိာ် သုးက့တၢန့ၣ် ကဲထီၣ်ဘၣ်ကီဘၣ်ခဲ ဒီးသုးက့လံ. သုပီၣ်လဲၣ် NUG အခံတဒူၣ်န့ၣ် ခဲခဲအံၤန့ၣ် PDF က့ၤလ့ဝ့ၤကလၢာ်လီၤ. ဝံၤန့ၣ်သုကအိၣ်တ့ၢ်အီပီဒီးလီၤ. ဝံၤကမျၢၢ်ဟံၣ်ကမျၢၢ်ဃီတဒူၣ်န့ၣ် သုမၤတဘၣ်နီတကၠိဘၣ်. ကမျၢၢ်လၢလၢဟဲစံၣ်ပိာ်သုခံမုာ်တဒူၣ်န့ၣ် မၢစံၣ်, လၢစံၣ်ပိာ်သုခံတမုာ်အဒူၣ်န့ၣ် တလိၣ်လဲၤထၢဒံၣ်အဖိလၢသုးဘၣ်. နဝါ နကဟဲသးပှံၢ်ထီၣ်လၢယၤ, ဟါ, တကျိးဘၣ်လၢသုကစၢ်, သုတဲမ့ၢ် ဃိၣ်လိာ်ကျိကၢၢ်ခိၣ်န့ၣ် သုမၤဝဲဘျ့ၣ်လံဘျီလံ, ကမျၢၢ်ဟးအ့ရှ့လံ, တမ့ၢ်ဧါ. သုကစၢ်တဲလီၤဒီး သုပၢမတၤဒ်လဲၣ် သုပၢဝဲဒၣ်ဟ အ့ရှါလါ ပယီၤက့ၤအိးထီၣ် မ့ၢ်ပယီၤအီၣ်မ့ၢ်စံးပှၤယကဃဲၤမုာ်, သုဟးမၤဟးဂီၤကမျၢၢ်ဟံၣ်ကမျၢၢ်ဃီလီၤ ယတဲသု. လၢနကစၢ်ဒၣ်လဲာ်န့ၣ် ကကဲတၢ်မဲာ်ချံအီၤ ယဆိကမိၣ် နဝၤ ကၠီမိၤစ့, နထီၣ်လဲၤစီဆှံကၠိန့ၣ် ယတဲနၤ, မၤနီၣ်သးန့ၣ် မၤနီၣ်သး, နမ့ၢ်အဲၣ်ဒိးမၤနီၣ်ခိန့ၣ် မၤနီၣ်ခိ. နယီကျဲကျီနီၣ်ခိနီၣ်သး နဃုအါထီၣ်ယတၢ်ဒဲးဘးတဂ့ၤ တဲနၤ. ကၠိမူဂ့ၤထီၣ်လံ, ယတဘျီညါ ယတဆိတၢ်လၢၤဘၣ်. ဟဲမၤပှံၢ်ထီၣ်ယၤတဂ့ၤ နဝၤ. အအံၤလၢန့ၣ် သုးက့နွံန့ၣ် KNU အိၣ်ခိးမၤအိၣ်မဲာ်, BGF လၢ KNA အိၣ်ခိးလုၢ်အီၣ်, ဒီဒူၣ်, သုးက့တၢ ပိာ်ဘံၣ်အိၣ်ခိးလုၢ်အီၣ်, KNU အိၣ်ခိးမၤအိၣ်မဲာ်. ဝံၤန့ၣ်မ့ၢ်လၢတၢ်ကစီၣ်အဖီခိၣ်န့ၣ် တဲအၢတဲသီ DKBA PC, တဲအၢတဲသီဒၣ်လၢ BGF KNA KTLA တဒူၣ်န့ၣ် သုမ့ၢ်ပိာ်ကျိၤန့ၣ်မး ပှၤတဒူၣ်န့ၣ် ကဲထီၣ်သးကဲန့ၣ်တသ့ဘၣ်. ကျဲအိၣ်ဒၣ်တဘိသုတပိာ်, ပှၤမ့ၢ်နီၣ်ကါန့ၣ် ပှၤဘၣ်နီၣ်ကါလၢပှၤတမူၤသံးဘၣ်. သုဝဲသုနီၣ်ကါလၢသုမူၤသံးဒီး သုနီၣ်ကါတဲာ်ဝဲမးမးန့ၣ် နၢ်ပၢၢ်ဧါန့ၣ်. လၢယၢၤထီၣ်ယမံၤလၢတၢ်ကလီကလီပူၤလၢ အူမ့ၢ်ထၢတၢ်ဆါဟံၣ်န့ၣ်, အဝဲဒၣ် အဲၣ်ဒိးစိာ်ဆှၢဝဲဒၣ်လၢ ပှၤတဲတၢ်ကစီၣ်ဖိ ပှၤတီၣ်ထီၣ်တၢ် နလဲၤကွၢ်ယ Facebook ခံန့ၣ်, တၢ်ဆါဟံၣ်ဂီၤတဘ့ၣ်တအိၣ်ဘၣ်နဟါ. ကၠီၤမိၤၡ့ဧၢ, လၢညါခါတဘျီလံ နဟါနတဲယၤ, တၢ်သးယတအဲၣ်ဒိးတဲဆၢနၤဘၣ်. နတဲဒၣ်လၢသုမူၤသံး သုတဲဒၣ်လၢသုတပိာ်ကျံၣ်တပိာ်ကျိၤဘၣ်, သုတဲလၢသုကၠီၣ်မဲာ်ဘၣ်အဃိန့ၣ် တဘၣ်သးတဲဆၢသုဘၣ်. အအံၤပယီၤက့ၤလ့ဝ့ၤလၢမဟါကတလါန့ၣ် 500 ဘျဲၣ်, တနံၤညါ 500 ဘျဲၣ် ပှၤမၤလၤကပီၤဝံၤဒီးလံ. ကက့ၤလ့ဝ့ၤအါထီၣ်ဒံး အဘၣ်လဲၣ်. ဒီးတော်လှန်ရေး အလှုပ်ရှားနေတဲ့ တော်လှန်ရေးမို့လို့ အမှန်တရား သိတဲ့လူကတော့ အကုန်လုံး အလင်းဝင်မယ်။ စောင့်ကြည့်။ သိလား။ နင်တို့ဖင်ယားလေ အကုန်လုံး ပြဲကုန်ပြီ။ နင်တို့ကို နင်တို့ မသိဘူး။ ဗမာဆိုတာ ဗမာပဲ။ ပထွေးက ပထွေးပဲ။ အဖေ ဘယ်တော့မှ ဖြစ်လာမှာ မဟုတ်ဘူး။ မီးသွေးလည်း မီးသွေးပဲ။ သိလား။ ဒီတော်လှန်ရေးက campaign လှုပ်ရှားနေတဲ့ တော်လှန်ရေး။ နားလည်လား။ ဟမ် ကၠီၤမိၤၡ့ တၢ်ပၢၢ်ဆၢလၢမၤအီၣ် တၢ်ပၢၢ်ဆၢလၢ campaign ဟါ, တၢ်အံၤ proof of life ဒီး ကဲသိးဒီးလၢမါဆူၣ်ကၠံန့ၣ် အိၣ်မူတအိၣ်မူဘၣ်န့ၣ် အဝဲသ့ၣ်မၤလၢ proof of life လၢကဘၣ်ပာ်ဖျါလၢမါဆူၣ်ကၠံန့ၣ် အိၣ်မူ campaign ဒီး လှုပ်ရှားတာသက်သက်ပဲ. ဘၣ်သးသ့ၣ်ညါလၢမါဆူၣ်ကၠံအိၣ်မူတအိၣ်မူဟီလီၤသ့ၣ် ဘၣ်မၤအီၣ်လၢ campaign ဆိကမိၣ်ပျၢ်စါဝါထံၣ် ဒီတော်လှန်ရေးက campaign လှုပ်ရှားနေတဲ့ တော်လှန်ရေး အတုအယောင် တော်လှန်ရေး ဘယ်တော့မှ အောင်မြင်မှာ မဟုတ်ဘူး။ အောင်မြင်ဖို့ နေနေသာသာလေ ပြည်သူအကုန်လုံး သေကုန်မှာ။ ပြည်သူက စီးပွားရေးမရှိ စစ်ပဲ ပြေးရှောင်ရတယ်။ ပြည်သူအချင်းချင်း ကျွေးနေရတယ်။ တချို့ဆရာဝန်တွေလေ ကရင်ပြည်နယ်မှာ တချို့ဆရာဝန်ဆိုရင်လေ သနားစရာကောင်းတယ် သိလား။ ဘာဖြစ်လို့လဲ။ လခလည်းမရ လူနာလည်း လာတာလည်း အမျိုးမျိုး မအေးရ Yes, they put their own people in risk. မ့ၢ်ခးမိၢ်နီၢ်န့ၣ်မး ပတတဲဘၣ်. ခးကံၣ်ခးကံၣ်, တၢ်ဒုးဝဲခးကံၣ်ခးကံၣ်ဧါ. ထံကီၢ်ဖဲလဲၣ် ဖဲဖဲအံၤန့ၣ် တၢ်ဒုးတၢ်ယၤလီၤ. ခဲကဲ အံရၣ်လၢအမဲရကၤ, အံၣ်စရ့လးလၢအံရၣ်, အဝဲဒၣ် Russia လၢ Ukraine, ဖဲလဲၣ် မတၤတဂၤလဲၤထီၣ်တၢ်ဒုးဘျီဒုဒီး ဒိလီၤလၢတၢ်ဂီၤ ကၠီၤလၢကျိကၠီၤလၢဝၣ် ကွၢ်ဘျီဒုဒီး ဒိးလၢမဲာ်ကး, ထံကီၢ်ဖဲလဲၣ်တဘ့ၣ်လၢလဲၤဒိးလၢမဲာ်ကးန့ၣ်လဲၣ်လၢ နလဲၤဒုးတၢ်လၢတၢ်သံတၢ်မူအဟၢဖၢပူၤန့ၣ်, ကရင်ပြည်နယ်တစ်ခုပဲ, ပြီးတော့လည်း လှုပ်ရှားနေတဲ့ PDF တချို့တွေနော် စစ်သားတွေကတော့ လှုပ်မစားဘူး။ ခေါင်းဆောင်တွေ လှုပ်ရှားနေလို့ စစ်သားတွေ အကုန်လုံး ပါသွားတာနော်။ ပှၤမံၤလၢကၠီၤမိၤၡ့ဒုတပိာ်ကျိၤဝဲ, လၢခံန့ၣ်တဲသု, သုလီၢ်ကီၢ်သုဖိ, သုဖိလၢအဝဲဒၣ်အလုၢ်ဒိၣ်ပှ့ၤဒိၣ်, အဃိန့ၣ် သုဘၣ်သးကိးန့ၢ်အမံၤလၢကၠီၤမိၤၡ့ အမၤပူၤဖျဲးအဝဲဒၣ်ပှၤအံၣ်စရ့လးဖိမ့ၢ်ဧါ. မ့မ့ၢ်လၢဟီၣ်ခိၣ်ချၢတဘ့ၣ်အံၤန့ၣ် သုတဘၣ်လိၣ်ကိးန့ၢ်သုဖိမံၤလၢကၠီၤမိၤၡ့နီတဂၤဘၣ်. ကဲထီၣ်တမျၢ်, ကဲထီၣ်တၢ်ဟုၣ်တၢ်ဘျၣ်, ကဲထီၣ်တၢ်လံၣ်တၢ်လီကစၢ်, ဝံၤလၢနဟးဟံးဝဲဖိဝဲမါ ကၠီၤမိၤၡ့လၢဟီၣ်ခိၣ်ချၢန့ၣ် အိၣ်ယဲန့ၣ်, တမ့ၢ်လၢလံာ်စီဆှံပူၤတဂၤန့ၣ် တဂၤဒၣ်ယဲ. ကၠီၤမိၤ, အဃိန့ၣ် တဲသု အခရံာ်ဖိသ့ၣ်ကိးန့ၢ်သုဖိလၢ သုဖိမံၤလၢကၠီၤမိၤၡ့နီတဂၤလၢၤ, ကိးဆီတလဲက့ၤ, သုမ့ၢ်ကိးကမၣ်ဘၣ်န့ၣ် မ့ၢ်ဝံၤလၢန့ၣ် တဂၤတဂၤဟဲထီဒါယၤ, သုဟဲထီဒါယၤကဲဘျုးကဲဖှိၣ်မတၤဒ်လဲၣ်ဟါ. စကဲမူတဲဒၣ်, စကဲမူတဲဒၣ်န့ၣ် okay, အကမၣ်ဖဲလဲၣ် ဟဲ proof. မ့ၢ်လီၤတဲဒၣ်ဘၣ်လီၤ DKBA နတတဲဆါ, ယဘၣ်လဲၤတဲဆါ DKBA မၤမတၤဒုလီၤ. လၢနသုန့ၣ် သုတဲလီၤသုမၤလၢသုပှၤကလုာ်အဂီၢ်န့ၣ် မၤမ့ၢ်တုၤလီၤတီၤလီၤ, နဝၤ လၢရွှေကုက္ကို မြဝတီ ရမတီန့ၣ် ဗိုလ်ချစ်သူတ့ထီၣ်တၢ်ဖးထီပျိဖးဒိၣ်ကံ, အတဘၣ်လဲၤခူၣ်လၢ်လီၤဟီၣ်ခိၣ်နီတက့ၢ်က့ၢ်ဘၣ်. အထံဖိကီၢ်ဖိတဘၣ်စံၣ်နီတဂၤဘၣ်. ပှၤဖိဒံဖိသၣ်လၢထီၣ်ကၠိဒ်န့ၣ် ထီၣ်ဘၣ်ကၠိအ့စ့. လၢနသုန့ၣ် သုဒုးလံ, ထံလီၢ်ကီၢ်ပူၤတၢ်ဟးဂီၤလၢာ်လံ, အသုက့ၤခးလိာ်သးကဒဲကဒဲ. မ့ၢ်လၢ တချို့ PDF တွေကလည်း KTLA က KTLA နဲ့ KNU ကြားထဲမှာ သူတို့ဘာမှမသိဘူး၊ လာပြီးတော့ ဝေဖန်နေကြတယ်၊ မ့ၢ်လိတွေ, မင်းအောင်လှိုင်ဆီမှာ ပြာလေးဝင် အခုအလင်းမဝင်လဲ နောက်လဆိုရင် နောက် 500 နောက်လဆိုရင် နောက် 500 တစ်နေ့မကြာဘူး အကုန်လုံးအလင်းဝင်မှာ။ ပြီးတော့ ဒီတော်လှန်ရေး အကုန်လုံးပျက်စီးသွားမယ်။ ဒီတော်လှန်ရေးက ဘာမှမဖြစ်သလိုပဲ သူတို့နေမယ် သိလား။ အဝဲသ့ၣ်န့ၣ်မ့ၢ် အဝဲသ့ၣ်ထံၣ်လၢနတဲဒၣ်န့ၣ် အကမၣ်လီၤ. အဝဲသ့ၣ်အကမၣ်န့ၣ်တဘှီဒၣ်ဘၣ်. ဝံၤလီၤန့ၣ်မ့ၢ်ဟီန့ၣ် ပှၤကီၢ်ချၢ ပှၤကီၢ်ချၢ, ကယဲၢ်မ့ၢ်တၢ်ဖိတၢ်လံၤလၢထံလီၢ်ကီၢ်ပူၤန့ၣ် ပှၤကီၢ်ချၢတ့လဲလဲလီၤ. ဝံၤန့ၣ်မ့ၢ်မၤထီၣ်ခဲဖုခဲဖ့န့ၣ် ဃ့က့ဖဲလီၤ. အါလၢပှၤကီၢ်ချၢက့လီၤ. ပှၤယိၤကီၢ်လၢပှၤကညီလၢ အဝဲဒၣ်တကပၤန့ၣ် ပှၤယိၤကီၢ်လၢပှၤကညီလၢကီၢ်သူလ့ၤတကပၤမၤစၢၤကန့ၢ်ဧါ. အိၣ်ဝဲဒၣ်ကီၢ်ချၢန့ၣ် ကဒ်ဒီးအဝဲသ့ၣ်တဲဆါပှၤကီၢ်ချၢ, တဘျီတခီၣ်ပှၤကီၢ်ချၢန့ၣ်နာ်က့ အဝဲဒၣ်အသးလၢာ်ထီၣ်က့ၤလီၤ. ဝံၤလီၤန့ၣ် သုတၢ်ဆါဟံၣ်တဖျၢၣ်န့ၣ်မး, အိၣ်ကနဲ NUG တၢ်ဆါဟံၣ် ဝဲဒၣ်ကသံၣ်သရၣ်လဲၤလီၤလၢအဒိၣ်အထီဒုန့ၣ်, သုတၢ်ဆါဟံၣ်ဖဲန့ၣ်အိၣ်လၢတၢ်ကဆိးန့ၣ်, သုးခိၣ်ဘိမံလဲၤတဲလၢတၢ်ကဆိးန့ၣ်, ပှၤဖိဒံဖိသၣ်ဒီဒူၣ်လဲၤယီၤဘၣ်မဲာ် တၢ်ဆါဟံၣ်အခိၣ်အဃၢၤအိၣ်လၢသ့ၣ်အိၣ်လၢဝၣ်ဒူၣ်န့ၣ်မး ပှၤတမၤပျီဘၣ်, ပှၤသးကိၢ်လၢပယီၤကသ့ၣ်ညါ. ဝံၤန့ၣ်သုဖဲဖုဘိမံအဝဲသံဝံၤအလီၢ်ခံန့ၣ် သုတၢ်ဆါဟံၣ်န့ၣ် ပှၤဟဲကိးနုာ်လီၤမတဂၤလီၤ, ပှၤဟဲကိးနုာ်လီၤ NUG ပယီၤကၠီသးတဒူၣ်န့ၣ် ကသံၣ်သရၣ်လဲၤလဲၤလီၤဒီး မ့မ့ၢ်လၢပှၤကညီကသံၣ်သရၣ်န့ၣ် ဘၣ်အိၣ်လၢပှၤဖးလၢ်လီၤ, ဘၣ်ဟးထိၣ်ပှၤသွံၣ် ဘၣ်ဟးထိၣ်ပှၤတၢ်ကိၢ်ပှဲၤန့ၣ်လီၤ. သုချုးပှၤခံပှဲၤမံၤလဲၣ်တဲယၤဒ် လၢသုပှၤကလုာ်သုကစၢၢ်လၢကၠိဒိၣ်ကၠိထီ, ဝံၤန့ၣ်ယဲသိးလၢတၢ်ဆါဟံၣ်ခိၣ်မ့ၢ်ဂ့ၤ, ဒဲကဝီၤခိၣ်နာ်က့န့ၣ် ယဲသိးလၢ တၢ်ဆါဟံၣ်ဒဲကဝီၤမ့ၢ်ဂ့ၤ ပိာ်မုၣ်ကရၢမ့ၢ်မးလၢ ကကဲထီၣ်ဝဲပှၤကညီလီၤန့ၣ် သုတမၤလဲၤထီၣ်လဲၤထီသုပှၤကလုာ်ဧါ. နလဲၤကွၢ်ဝဲဒဲကဝီၤခိၣ်တၢ်ဆါဟံၣ်ခိၣ်ဒုန့ၣ် အိၣ်ကထါန့ၣ်ပယီၤ, အိၣ်ကထါခံပယီၤ, ဝံၤမးပှၤကညီလီၤက့ၤလၢတၢ်ဖးလၢ်, နလဲၤကွၢ်လၢလီၢ်ခၢၣ်သးသုးက့နွံန့ၣ် ပယီၤ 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 ဝံၤမးပှၤကညီလၢတၢ်ဖးလၢ်, နသုကဲပယီၤပျဲၢ်လံဒီးန့ၣ် အအံၤနကွၢ်ဖိတ့ဝ့တ့ထီၣ်ကၠိလၢ အဝဲဒၣ်ဟ အတၢ်လီၢ်တဖျၢၣ်န့ၣ် ပှၤတဲလၢသုမ့ၢ်လဲၤထီၣ်န့ၣ် သုကဘၣ်ကဲထီၣ် BGF သုကဘၣ်ဟးတဲဟးဂီၤတၢ်လီၤ. တၢ်လၢဖိသၣ်န့ၣ် အမ့ၢ်ကျၢၤလံာ်ကျၢၤလဲၢ် အမ့ၢ်သ့ၣ်ညါထီၣ်တၢ် ခိၣ်နူာ်ကိးပူၤ education မ့ၢ်အိၣ်န့ၣ်, ပှၤလံၣ်အီၤတညီဒ်သိးလၢ zero education ဘၣ်. အဃိန့ၣ် ပှၤတ့ထီၣ်ကၠိတဖျၢၣ်န့ၣ် အဝဲသ့ၣ်တဲဟးဂီၤဘၣ်ဒၣ်, တဲဘၣ်ဝဲဒၣ်ပှၤလဲၤအိၣ်ကၠိဖဲန့ၣ်န့ၣ် တဲဒၣ်ပှၤမိၢ်ပၢ်ဘၣ်ဟ့ၣ်စ့ပှဲၤန့ၣ်မး ပှၤတဘၣ်ဟ့ၣ်နီတမံၤမံၤဘၣ်. လၢအသုမး အကၠိတဒူၣ်န့ၣ်မး ကဲသိးဒီးလၢမဲာ်တလဲၤ, မဲာ်တလဲၤကရၢဟီဧါ, ကျီၢ်ကရၢဟီဧါ, အကၠိတဒူၣ်န့ၣ် လၢသုးက့ယဲၢ်သုးက့သၢဒူၣ်န့ၣ် မ့ၢ်လၢက့ၤပာ်လၢအစရီပူၤန့ၣ် အကၠိန့ၣ် အိၣ်ပှဲၤဖျၢၣ်ဖျၢၣ်ဖျၢၣ်, အလဲၤကွၢ်ဝဲအကၠိတဒူၣ်န့ၣ်, ကၠိသရၣ်တဒူၣ်န့ၣ် တန့ၢ်လါလဲမူနီၢ်နီၢ်. ယဲယၤန့ၣ်မး, ကသံၣ်သရၣ်လၢကီၢ်ပူၤ, ကၠိသရၣ်လၢကီၢ်ပူၤ, ယ appreciate အဝဲသ့ၣ်ဖးအါညါ, တန့ၢ်လါလဲဂ့ၤဂ့ၤဘၣ်, တန့ၢ်လါလဲကၢၢ်လိာ်ဘၣ်ဒံး, အကွၢ်ဒၣ်ဖိဒံဖိသၣ်လိၣ်ဘၣ်တၢ်ကူၣ်ဘၣ်ကူၣ်သ့န့ၣ် အဝဲသ့ၣ်ကစၢ်ဟ့ၣ်လီၤသးမၤဝဲဒၣ်. They hate to see their own people success. Yes, that's correct. ယကတဲနၤ တမ့ၢ်လၢပယီၤဟဲမၤဟးဂီၤပှၤကလုာ်ဘၣ်, အဝဲသ့ၣ်ကစၢ်လီၤ. အါတက့ၢ်လၢ အဝဲသ့ၣ်ကျါန့ၣ်မး ခိၣ်နၢ်န့ၣ်ဧါ, ခိၣ်နၢ်န့ၣ် ပယီၤန့ၣ်, လၢအဒိၣ်အဒိၣ် အဝဲဒၣ် chairman တဒူၣ်န့ၣ် ပယီၤန့ၣ်လံ. လဲၤထီၣ်ကသံၣ်တၢ်မၤလိလၢသုးက့နွံန့ၣ်, အဝဲဒၣ်အကၠိသရၣ်တဒူၣ်န့ၣ် လၢကသံၣ်တၢ်မၤလိကျါန့ၣ် ပယီၤလၢလဲၤပှၤကညီတပၣ်နီတဂၤဘၣ်. မ့ၢ်ပှၤကညီတဒူၣ်န့ၣ် အသ့တၢ်ကူၣ်ဘၣ်ကူၣ်သ့, တနံၣ်တနံၣ်ဒီးယထံၣ်ဒီး ပှၤစံၣ်လီၤလံာ်စီဆှံကၠိဧါ, စံၣ်လီၤမတၤဒ်လဲၣ်, စံၣ်လီၤမတၤဒ်လဲၣ်, သုလဲၤအိၣ်ဖဲလဲၣ်, ဟါ, သုလဲၤအိၣ်ဖဲလဲၣ်. မ့ၢ်ဝံၤန့ၣ် ပှၤကညီဖိန့ၣ် ယတစဲးဘၣ်တခါ, အဝဲသ့ၣ်မ့ၢ်လဲၤမၤတၢ်မၤတခါန့ၣ် ပယီၤတလၢာ်မ့ၢ်ဝၢ်လီၤန့ၣ် အတၢ်တဲအါမ့ၢ်ကဲကမှဲန့ၣ် အဝဲသ့ၣ်နိထွဲထီၣ်ဝဲသး, တမ့ၢ်ဘၣ်. နသုအဲၣ်သုပှၤကလုာ်မ့ၢ်ယၤ, အဟဲနုာ်လီၤလၢသုကျါ, အဆဲးလဲၣ်သးဖဲဆဲးလဲၣ်သး, နသုန့ၣ် သုမ့မ့ၢ်လူၤမၤန့ၢ်ယၤမၤန့ၣ်, သုကဘၣ်အိၣ်ဖဲန့ၣ်လီၤ. သုမ့ၢ်ဟးထီၣ်ဘျီန့ၣ် သုဟ့ၣ်ဝဲညီတၢ်ခွဲးတၢ်ယာ်လီၤန့ၣ်, ပှၤကညီဖိတနီၤခိၣ်နူာ်တအိၣ်ဘၣ်. အမ့ၢ်ပသ့ၣ်ညါ, ပှၤကညီန့ၣ် တစဲးတၢ်သဘံၣ်သဘုၣ်ဘၣ် ပနၢ်ပၢၢ်လီၤ. သုကဘၣ်စဲး, သုကဘၣ်အိၣ်. နကွၢ်စၢ်တဲ, ယတဲဘၣ်ဘျီဝဲဖိသၣ်တနီၤန့ၣ် နတဲလီၤလၢ နထီၣ်ဆိဖျိလၢနလဲၤမၤတၢ်, အၢ လဲၤမၤတၢ်ဖဲန့ၣ် အိၣ်န့ၣ်ပယီၤလဲၤလဲၤဘျီဒုး အဝဲသ့ၣ်န့ၣ် ကဲန့ၣ်ကဲန့ၣ်, အၢ ယတၢ်ပ့ၤပိာ်ဘၣ်ယဲန့ၣ်မး ဟးထီၣ်, ဟးထီၣ်ဘျီဒုးဒီး နပှၤကလုာ်ကျါန့ၣ် တၢ်လီၢ်လၢလၢဘၣ်လဲၤထီၣ်လဲၤထီ ဘၣ်လဲၤအိၣ်ထီၣ်န့ၣ်, ဟဲအိၣ်ဒၣ်လၢပှၤကညီလဲၤလဲၤန့ၣ် လိၣ်အဝဲသ့ၣ်က့ၤ အုပ်ချုပ်ရေးပိုင်းန့ၣ် တဲတဂ့ၤ, ယၤကွဲးတကွဲးတကွဲးမး အုပ်ချုပ်တဘၣ်ဘၣ်. ယအဲၣ်ဒိးတဲသု ဒဲကဝီၤပူၤမ့ၢ်ဂ့ၤ ပပှၤကညီဖိတၢ်ကရၢကရိပှဲၤခါလဲၣ်, သုအဲၣ်သုပှၤကလုာ်ဧါ, သုတအဲၣ်ဒိးပယီၤပၢသုဘၣ်မ့ၢ်ဧါ. ပယီၤဟဲနုာ်လီၤလၢသုကျါ စိာ်ဖဲစိာ်, ရးဖဲရး, အိၣ်ဒီးတၢ်သိၣ်တၢ်သီ, အိၣ်ဖဲန့ၣ်, မၤ ဟ့ၣ်ပှၤကညီလၢသုလီၢ်တဂ့ၤ. သုဟ့ၣ်ပှၤကညီ သုဟ့ၣ်ပှၤကညီဘျီဒ်န့ၣ်ယၤ, သုက့ၤကဲပှၤပျဲၢ်, အဘၣ်လဲၣ်သုဘၣ်အိၣ်ကဲန့ၣ်. ယကတဲသု, ကနၣ်မ့ၢ်ထံ, ကဲသိးဒီးသုဒုးဒၣ်အပိၢ်စၢ်အံၤန့ၣ်, သုအိၣ်ယဲသိး KNA, သုအိၣ်ကဲသိး DKBA, သုအိၣ်ကဲသိး PC မးသၣ်, ကမျၢၢ်တဂၤမးတဘၣ်ကီဘၣ်ခဲဘၣ်. မ့မ့ၢ်လၢကဒုးသပှၢ်ကတၢၢ်ခီဒ်န့ၣ်, ဒုးခီ, တၢ်သးကဘၣ်မ့ၢ်ဒုးန့ၢ်ထံဒုးန့ၢ်ကီၢ်, နကဒုးတၢ်နပှၤကလုာ်သံဒီဒူၣ် နပှၤကမျၢၢ်သံဒီဒူၣ် နကလဲၤဘျးစဲသးလၢပယီၤပဒိၣ်လီၤန့ၣ်, ဒုးမၤမတၤဒ်လဲၣ်, အဘျုးအဖှိၣ်အိၣ်ဧါ. ယဘၣ်သးနၢ်ဟူလၢပှၤကီၢ်ပူၤတဲလီၤတၢ်ကစီၣ်, ပှၤကီၢ်ပူၤတဲတၢ်ကစီၣ်ဘူၣ်ဝဲလဲၣ်, ပှၤဟဲတဲလၢနၤတဂၤယဲအံၤ, နီၢ်စကဲမူဧၢ, ဝဲဒၣ်ပဟဲတဲနၤအံၤ ပထီၣ်လဲအံၤ ပဘၣ်ထၢၣ်ခူသူၣ်လီၤ, အံၤပှၤမ့ၢ်သ့ၣ်ညါဒုး တညီလၢပဂီၢ်ဘၣ်, မတၤဒုးလဲၣ်. တၢ်လၢပပှၤကညီ ပဘၣ်ဟ့ၣ်အီၤတၢ်ခွဲးတၢ်ယာ်, အဝဲသ့ၣ်တဘၣ်သး take ဘၣ်သး accountability ဘၣ်ဒီး, ဘ But the old generation ဒ်န့ၣ် sick လံန့ၣ် အဝဲတသံနီတဘျီလၢၤဘၣ်. နနၢ်ဟူခိၣ်နၢ်န့ၣ် ဝဲထီၣ်တၢ်ဆါဟံၣ်အကသါကစံကံ, တလါ တလါဝံၤန့ၣ် သ့အစံၣ်လီၤတၢ်ဆါဟံၣ်ဒီးလံ. အဃိန့ၣ် ကၠီၤမိၤၡ့, နဘၣ်သးလၢသုးက့ယဲၢ် safe ဧါ, ဟါ, နဘၣ်သးလၢသုးက့ယဲၢ်မ့ၢ် safe န့ၣ်, နီၢ်ဟးထီၣ် BPLA ခဲလၢာ်, နီၢ်ဟးထီၣ် PDF ခဲလၢာ်, ကယဲၢ်မ့ၢ်သုပှၤကညီဖိတၢ်ဆါဟံၣ်အိၣ်လၢပယီၤန့ၣ်, ပယီၤကၠီသးတၢ်ဆါဟံၣ်ကစၢ်, နီၢ်ဟးထီၣ်ခဲလၢာ်မး, သုထံလီၢ်ကီၢ်ပူၤတၢ်က safe နဝါ သုလီၢ်ခၢၣ်သးဒီးပယီၤလၢလဲၤသုသုးက့ပှဲၤဘ့ၣ်လၢပယီၤဝးဝး, ပယီၤလုၢ်ဘၢသုလၢလံဒီး, လိၣ်ဘၣ်တဲတၢ်ကစီၣ်လၢကီၢ်ချၢဧါ. သုးခိၣ်နိးန့ၣ်ယါ, ယတဲသုသုးခိၣ်နိးန့ၣ်, သုတချုးပယီၤလၢအပျုၢ်တဂၤဘၣ်. ပယီၤသဒါစါဃ့အီၣ်တၢ်လၢ, အဝဲဒၣ်န့ၣ်, သနာပါဦး, သနာပါဦးရှင်, သနာပါဦးတဂၤန့ၣ် လဲၤထီၣ်တဲလၢတၢ်မဲာ်ညါန့ၣ် အတဲလၢဖျဲးန့ၢ်သုဒံး. တၢ်လၢပကဲခိၣ်ကဲနၢ် ပတဲဒၣ်န့ၣ်ယါ, အကဘၣ်ဝၣ်ပှၤနၢ်ပူၤ. မၢလၢပှၤကီၢ်ပူၤတဲတၢ်ကစီၣ်ဒုးဘၣ်ခူၣ်ဃာ်သွၣ်ခိၣ်, ပှၤတၢ်လၢကမျၢၢ်မ့ၢ်တဲလၢ မ့ၢ်တဲတၢ်ကစီၣ်ပူၤ ဘၣ်ခူၣ်ပာ်သွၣ်ခိၣ်, အဃိန့ၣ် ဝဲပာ်ဖျါထီၣ်ခိၣ်အနၢ်တၢ်ပၢတၢ်ပြး, အပာ်ဖျါထီၣ်ခိၣ်အနၢ် အတၢ်ပာ်သးလၢအဝဲသ့ၣ်ဖီခိၣ်န့ၣ်ဧါ. အဃိန့ၣ် ယအဲၣ်ဒိးတဲသု, သုတၢ်ပၢၢ်ဆၢအံၤန့ၣ်မး, ပှၤပၢၢ်ဆၢမုာ်ဒိးက့ၤတၢ်လီၤ. အကတၢၢ်လံ. အအံၤခဲမုၢ်ဆ့ၣ်ကတဲလီၤ, ထီၣ်စခါန့ၣ်ဒီးတဖျၢၣ်ဒီးလံ, လၢမတၤဂၤဂီၢ်လဲၣ်. မတၤဂၤဂီၢ်လဲၣ်. BGF တၢ်လီၢ်, PC တၢ်လီၢ်, DKBA တၢ်လီၢ်န့ၣ်, ကမျၢၢ်ထံဖိကီၢ်ဖိလဲၤထီၣ်လဲၤထီတၢ်ခီ. မ့မ့ၢ်လၢပှၤပဝဲဒၣ်ကီၢ်သူလ့ၤတကပၤ လၢပှၤကိးလၢကီၢ်သူလ့ၤ ကီၢ်သူလ့ၤဒ်န့ၣ်ခီဒ်န့ၣ်, အခိၣ်အနၢ်အိၣ်လၢယိၤကီၢ်ပူၤဒီး, အထံဖိကီၢ်ဖိ လဲၤထီၣ်လဲၤထီန့ၢ်ဝဲလဲၣ်. အိၣ်လၢကီၢ်ပူၤလီၤ မၢခးလဲလိာ် ခးလဲလိာ် ဝဲစၢၤလီၤကဘီယူၤလဲလိာ် လဲၤနဲၣ်ထံဖိကီၢ်ဖိစံၣ်လဲလိာ် တထီၣ်ဘၣ်ကၠိ ထီၣ်ဘၣ်ကီၢ် ထီၣ်ဘၣ်မ့ၤ ထီၣ်ဘၣ်ထံ, အိၣ်လၢပှၢ်ကျါ အိၣ်လၢသူမှဲကၢၢ်ခိၣ်, အိၣ်လၢတရိပူၤ, အိၣ်လၢကွၢ်ပူၤ ခးအီထံအီၤဒီး ပှၤကူၣ်ထူကူၣ်လွဲန့ၣ်ထံ, အဝဲဒၣ် chemical စုၣ်လ့လ့. အဃိန့ၣ် ယအဲၣ်ဒိးတဲသုလၢ အဝဲဒၣ် တဟါညါအံၤန့ၣ် ဟဲတဲကၠီၤမိၤၡ့လိၤလိၤလီၤ. ဒီးဟဲရှင်းပြသုဘၣ်မနုၤအဃိသးလၢ KTLA လၢ KNLA တၢ်ခးလီၤ, KTLA KNLA တၢ်ခးလီၤသး တၢ်ထံၣ်တဒ်သိးဒီး, တၢ်လၢကျဲတဘိန့ၣ်ကလဲၤ တၢ်ထံၣ်မ့ၢ်တဒ်သိးဘၣ် နဘၣ်အ့ၣ်လိာ်သးလီၤဒီး BGF လၢ KNU လၢယခါခးလိာ်သးမး, BGF ဝဲဘၣ်အိၣ်လၢပယီၤတၢ်တီခိၣ်ရိၣ်မဲဖးလၢ်, ပှၤမ့ၢ်ဟဲထီၣ်သုးက့ယဲၢ် ဘၣ်ဟဲထီၣ်သုးက့ယဲၢ်, န့ၣ်ပှၤကညီကဒဲကဒဲခးလိာ်သးလီၤဒီး, ခဲခဲ BGF နီၢ်ဒိးဟးထီၣ်သးလံ ကိးလီၤသးလၢ KNLA, ပယီၤမ့ၢ်မၢနာ်က့တမၤလၢၤဘၣ်, အိၣ်လၢကစၢ်လီၤ, တခးပယီၤဘၣ်, ပယီၤတခးအီၤယံၤဘၣ်, စဲးထိၣ်မံၤလၢ peace ဝံၤဝဲဒၣ်န့ၣ် They live in Thailand. They don't have to worry about people. They don't have to worry about their family. The relative သ့ၣ်တဖၣ်န့ၣ် အိၣ်လၢယိၤကီၢ်လဲၤလံ တဘၣ်လိၣ်စံၣ်ပယီၤလၢၤဘၣ်ဒီး, အိၣ်လၢယိၤကီၢ်ဝဲဟ့ၣ်လီၤတၢ်ကလုၢ်လဲလိာ်န့ၣ်, လၢန့ၣ်တဒူၣ်န့ၣ် ခးလဲလိာ်ဘျီဒီး လၢဝဲတဒူၣ်န့ၣ် စံၣ်လဲလိာ် အအံၤ PDF ကလ့ဝ့ၤကလၢာ်လီၤ. PDF ကလေးတွေနော် နင်တို့ ကျွန်မပြောမယ် ဒီတော်လှန်ရေးဟာ သူ့အရောင်တော်လှန်ရေး ဘယ်တော့မှ မအောင်မြင်ဘူး။ တခိုးတော်လှန်ရေး မရေငယ်တော်လှန်ရေး လီတော်လှန်ရေး စောက်ပတော်လှန်ရေး လက်လိုနေကြတဲ့တော်လှန်ရေးနော် မင်းအောင်လှိုင်ဆီမှာ အလင်းဝင် အအံၤတဲယဝဲသ့ၣ်တဲလၢလၢ မင်းအောင်လှိုင် မင်းမလာ အဆုံးရ အဆုံးမရဘူး တကယ်ပြောနေတာ ဒီတိုင်းပဲဆက်သွားမယ်ဆိုရင် ကရင်ပြည်နယ်ပဲ အကုန်လုံးဒုက္ခရောက်ပြီ တဲ တိုင်းရင်းသားတွေ နယ်မြေအကုန်လုံး ပျက်စီးကုန်ပြီ အဖွဲ့များတယ် မစုစည်းပဲ အဃိသတးန့ၣ် BGF န့ၣ်သ့ၣ်ညါ BGF န့ၣ်သ့ၣ်ညါတၢ်ဂ့ၢ်တၢ်ကျိၤထံရူၢ်ကီၢ်သဲးကၢ်နးအဃိန့ၣ် တမၤဟူသးဘၣ်. PC နၢ်ပၢၢ်တၢ်ခဲလၢာ်တမၤဟူသးဘၣ်. DKBA နၢ်ပၢၢ်တၢ်ခဲလၢာ်တမၤဟူသးဘၣ် ဒ်ဧါ. အဘၣ်လီၤပှၤတဒူၣ်န့ၣ် တမ့ၢ်ပှၤမၤအီၣ်ထံရူၢ်ကီၢ်သဲးဖိ, ဖီထီၣ်စုကဝဲၤလၢကဟုကယာ်လီၤ ကစၢ်တၢ်လီၢ်တၢ်ကျဲလီၤဒီး အဃိန့ၣ် ပယီၤတဟဲခးဝဲသ့ၣ် ဝဲသ့ၣ်ခးပဝဲသ့ၣ် ဝဲအိၣ်ဘၣ်အ့စ့, လၢဝဲတဒူၣ်န့ၣ် ဟးတဲဘၣ်ဟးတဲအီၣ်ထံရူၢ်ကီၢ်သဲးလၢထံဂၤကီၢ်ဂၤမး, ဘၣ်မၤအိၣ်မ့ၢ်, အဃိန့ၣ်လၢနဒူၣ်န့ၣ်စံၣ်လဲလိာ်, လၢပှၤစံၣ်တဒူၣ်အဂီၢ်န့ၣ် ဝဲသ့ၣ်န့ၢ်လီၤတၢ်ခွဲးတၢ်ယာ်လီၤလံ တၢ်ဝဲန့ၣ်လီၤ. အဃိန့ၣ် ကနၣ်မ့ၢ်ထံပှၤကညီဖိနဟါ, သုသံကလၢာ်လီၤယကွၢ်န့ၣ် ဘၣ်ကီဘၣ်ခဲအီၤဒီး လီၤဒိလီၤဝံၤသံကလၢာ်လီၤ. တၢ်ခဲလၢာ်ခဲဆ့န့ၣ်သံလၢာ်လံ. အဃိန့ၣ် ထါညါအံၤတဲန့ၣ် ဖျါဘျီဘျီရှဲလီၤမ့ၢ်ဧါ ပရှင်းပြဘၣ်တၢ်လီၤ. အဃိန့ၣ် နၤလၢက့ၤကိးဂၤဒဲး ယွၤကဆိၣ်ဂ့ၤသု, ဒီးပှၤကညီဖိန့ၣ် အိးထီၣ်သုနၢ်နၤဝဲ, သုလဲၤကနၣ် KIC တၢ်ကစီၣ်, ဟးတဲလီၤကျီတၢ် KIC တၢ်ကစီၣ်န့ၣ် ကဲဒၣ် KNU တၢ်ကစီၣ်အဃိန့ၣ် ဘၣ်တဲဂ့ၤ KNU လီၤမး. ပှၤကညီလၢထီဒါ KNU တဂၤဂ့ၤတဂၤဂ့ၤ ပှၤကညီလၢတဲအၢတဲသီ KNU တဂၤဂ့ၤတဂၤဂ့ၤအီၤဒ်န့ၣ် အကဘၣ် အဝဲကဘၣ်ဟုရှင်းပြတၢ်လၢ KNU အိၣ်တကပၤလီၤမး. ဝဲန့ၣ်သုဘၣ်သ့ၣ်ညါ ခေတ်သစ် Media အိၣ်ဃူ NUG PDF သ့ၣ်တဖၣ် နွေဦးတော်လှန်ရေး လီၤ. အဃိန့ၣ်မ့ၢ်လဲၤကွၢ် ခေတ်သစ် Media န့ၣ် နွေဦးတော်လှန်ရေး န့ၣ် အဂ့ၤလၢလိၤလီၤ. နမ့ၢ်လဲၤကွၢ်လၢ ပြည်သူ့တပ် ပဲာ်ထံနီၤဖးထံန့ၣ် နက့ၤဆိကမိၣ်ဒၣ် တော်လှန်ရေး တခါအံၤ လီၤပျံၤလီၤဖုး ကတၢၢ်န့ၢ်လၢၤပၠးလီၤ ပှၤသံလၢလီၤအသး တတၢ်ဖိန့ၣ် အလူငွေတကၢ်ဒီးမး မထဲဆံးဒဲစ့ ပပီၢ်လၢ်န့ၣ် တံၢ်လၢ် အဃိန့ၣ် နၤလၢအဂ့ၤ.